ဟါလၢအဂ့ၤနီၤ, ဟါလၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ. ဟါလၢအဂ့ၤလၢတၢ်ပာ်ကဲအါနီၤ. တနံၤညါဝံၤအံၤနီၤ, 22 သီနီၤ, 22 သီ နွံလါဘၣ် 2023 နီၤ. ဒီးလၢတနံၤညါဝံၤအံၤန့ၣ်နီၤ, ယနီၢ်ကစၢ်ဒၣ်ယဲနီၤ, ယသးအိၣ်ဟဲပာ်ဖျါလီၤက့ၤတၢ်ဂ့ၢ်တၢ်ကျိၤတၢ်မ့ၢ်တၢ်တီဒီး ယအဲၣ်ဒိးဟဲစ့ဖျါလီၤကဒါက့ၤနီၤ, သုးက့လွံၢ်တၢ်ဘၣ်ဂ့ၢ်ဂီၢ်ဒီး သုးက့လွံၢ်နီၤ လၢပှၤဟ့ၣ်တၢ်ကစီၣ်ဖိသ့ၣ်တဖၣ်လၢ တဲဟးဂီၤဝဲသ့ၣ်ဘၣ်ဃးဒီးသုးက့လွံၢ်တၢ်အိၣ်သးလၢကတီၢ်ဒီးနၣ်ရံၣ်ညါဝံၤအံၤ, ဒီးလၢတနီၤနီၤတဲဝဲသ့ၣ်လၢတၢ်ကစီၣ်ပူၤလၢတဲဝဲဒၣ်လၢ သုးက့နွံဧါ ပျဲလီၤဝဲဒၣ်နီၤ, အပှၤဟဲထီၣ်လၢသုးက့လွံၢ်တဲဝဲဒၣ် ဒ်သိးကဟဲဒုးဖျိးဝဲသုးခိၣ်အဲၣ်ကွံတဲဝဲဒၣ်နီၤ, တနီၤနီၤဟ့ၣ်လီၤတၢ်ကစီၣ်ဒ်န့ၣ်နီၤ. တၢ်သ့ၣ်တဖၣ်န့ၣ်မ့ၢ်တၢ်နါစိၤနီၤ, မ့ၢ်တၢ်နါစိၤလၢပှၤသ့ၣ်တဖၣ်လၢအတဲကြီတၢ်လီၤနီၤ. ပှၤမ့ၢ်အဲၣ်ဒိးဒုးဖျိး KTLA သုးက့လွံၢ်ဟီၣ်ကဝီၤလၢကရၢထီၣ်ဆှံလၢ နီၤ လၢသုးခိၣ်အဲၣ်ကွံအနီၢ်တဂၤန့ၣ် ပှၤဒုးဖျိးဖးယံာ်လံနီၤ, ခီဖျိလၢပှၤကညီအဃိန့ၣ် ပတမၤဘၣ်. နာ်က့န့ၣ် တနံၤညါဝံၤအံၤန့ၣ် ခီဖျိလၢဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ, ပှၤတဲဟးဂီၤဝဲဒၣ်နီၤ KNLA လၢသုးက့လွံၢ်, ပှၤတဲဟးဂီၤဒၣ်သုးရ့ၣ် 10, ပှၤတဲဟးဂီၤဒၣ်ခိၣ်နၢ်လၢသုးက့လွံၢ်န့ၣ်နီၤ, အါထီၣ်လံလံ. ဒီးကတီၢ်ဒီးနၣ်ရံၣ်ညါ ပထံၣ်ဘၣ်လၢတၢ်မ့ၢ်တၢ်တီန့ၣ် အိၣ်ဖျါထီၣ်ရုၢ်ရုၢ်လီၤ. နီၤ ပတတဲ KTLA ခဲလၢာ်ဘၣ်, ဘၣ်မနုၤလဲၣ် KTLA သ့ၣ်တဖၣ်လၢ ဂဲၤဆၢထၢၣ်ဒီးမၤတၢ်လၢပှၤကလုာ်အဂီၢ်န့ၣ်နီၤ, မၤတၢ်လၢသူၣ်အံၣ်တဲာ်သးအံၣ်တဲာ် မၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် အိၣ်ဒီဒူၣ်လီၤ. ဒီးပမ့ၢ်ဘၣ်ကွၢ်လၢပှၤတဂၤအဃိနီၤ လၢ KTLA လၢအမ့ၢ်ဝဲဒၣ်အဲၣ်ခွံနီၤ ကရၢထီၣ်ဆှံတမျၢ်ခိၣ်တဂၤန့ၣ်နီၤ, လၢအဝဲဒၣ်နီၤ အဃိန့ၣ်နီၤ ပှၤ KTLA အမံၤဟးဂီၤဃုာ်ဒီးအီၤဒီဒူၣ်ညါလီၤနီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲလၢကတီၢ်နၣ်ရံၣ် ယအဲၣ်ဒိးန့ၢ်ဘၣ်စ့ၢ်ကီးတၢ်ကစီၣ်လီၤလီၤဆီဆီ ဘၣ်ဃးလၢနီၤ KTLA လၢသုးက့လွံၢ်န့ၣ် ပှၤလၢအမၤတၢထီၣ်တၢလီၤတၢ်န့ၣ် မ့ၢ်ဝဲဒၣ်ထဲဒၣ် အဲၣ်ခွံတဂၤလီၤနီၤ. ပှၤဟ့ၣ်ဒီးယၤတၢ်ကစီၣ်ဒ်န့ၣ်, ဒီးဒ်န့ၣ်အသိးသိးန့ၣ်နီၤ အဝဲဘၣ်ဃးဒီး video file တခါလၢယပာ်လီၤဝဲဒၣ်လၢ KTLA ခိၣ်တဂၤပာ်ဖျါလီၤဝဲဘၣ်ဃးဒီးအဲၣ်ခွံအဂ့ၢ်န့ၣ်နီၤ, ယကဒုးကနၣ်သုဒီးပကစ့ပိာ်ထွဲလၢအဂ့ၢ်တကဲးနီၤ. အဃိသတးန့ၣ် ပကနၣ်သကိးနီၤ. အဃိန့ၣ် ယဲမ့ၢ်ယဲလၢ ဖိဒံဖိသၣ်လၢဂဲၤဆၢ ကဲ အဝဲယကတဲပိာ်ထွဲအခံတကဲးနီၤ. အဝဲ KTLA ခိၣ်တဂၤဝဲအံၤန့ၣ်နီၤ အဝဲမ့ၢ်ပှၤတဂၤလၢနီၤ သုးခိၣ်ဘီၣ်စၢ်လိပျၢ်လီၤအီၤ လၢကဘၣ်ဟဲဃုသ့ၣ်ညါတၢ်ဂ့ၢ်လၢသုးက့လွံၢ်ဟီၣ်ကဝီၤ ခီဖျိလၢသုးက့လွံၢ်န့ၣ် တၢ်ဘံဘူကၠီၤဃၢ် ပှၤတဲဟးဂီၤဝဲဒၣ်အါထီၣ်လၢ အဝဲဒၣ်န့ၢ်ဘၣ်တၢ်ခွဲး တၢ်ပျဲတၢ်ခွဲးတၢ်ယာ်လၢပှၤပျၢ်လီၤအီၤလၢသုးက့လွံၢ်လၢကဟဲဃုသ့ၣ်ညါတၢ်န့ၣ် အဝဲဃုသ့ၣ်ညါဝဲဒၣ်န့ၣ်တနံၣ်နီၤ တနံၣ်ဘျဲၣ်အတီၢ်ပူၤဒီးသ့ၣ်ညါတၢ်ဂ့ၢ်တၢ်ကျိၤတၢ်မ့ၢ်တၢ်တီခဲလၢာ်န့ၣ် နာ်က့အဝဲတဂဲၤဆၢထၢၣ်တဲဖျါဝဲဘၣ်နီၤ, တဂဲၤဆၢထၢၣ်တဲဖျါဘၣ်တုၤ မ့ၢ်အါထီၣ်လၢဒီးအဝဲဂဲၤဆၢထၢၣ်တဲဖျါဝဲနီၤ, အဝဲန့ၣ်ကဲဝဲဒၣ် KTLA စဲးစဲးလီၤနီၤ, KTLA ခိၣ်နၢ်စဲးစဲးတဂၤကလီၤနီၤ, တမ့ၢ်ဘၣ် KNLA အပှၤဘၣ်နီၤ, KTLA လၢဂဲၤဆၢထၢၣ်လၢတၢ်မ့ၢ်တၢ်တီ, လၢအဲၣ်တၢ်မ့ၢ်တၢ်တီ, လၢတဲဝဲလၢဂဲၤဆၢထၢၣ်ဒၢးဒၣ်လၢအပှၤကလုာ်အဂီၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်မၤဝဲသူၣ်အံၣ်တဲာ်သးအံၣ်တဲာ်န့ၣ်ထံၣ်ဧါ, KTLA လၢသုးက့အဂုၤအဂၤသ့ၣ်တဖၣ်နီၤ, KTLA လၢခးပယီၤသ့ၣ်တဖၣ်န့ၣ် တဃုတၢ်ကမဲာ်ဒီးမညီဘၣ် ဃုဝဲဒၣ်ဒီးဒုၣ်ဒါလီၤ, ခးဝဲဒၣ်ဒီးဒုၣ်ဒါလီၤ. အဃိန့ၣ် မ့မ့ၢ်ဝဲဒၣ် ခိၣ်နၢ်တဂၤဝံၤလၢအမံၤ စီၤဒါဒါလၢတဲလၢအသးဝံၤနီၤ, သုးခိၣ်ဒါဒါဂၤဝံၤနီၤ, လၢပှၤပျၢ်လီၤအီၤလၢသုးခိၣ်ဘီၣ်စၢ်လိပျၢ်လီၤအီၤန့ၣ်နီၤ, အဝဲဃုသ့ၣ်ညါတၢ်လီၤတံၢ်လီၤဆဲးအဃိဝံၤမးနီၤ, တနံၣ်ဘျဲၣ်အတီၢ်ပူၤ အဝဲဟဲတဲဖျါနီၤ, ခီဖျိလၢနီၤ အဲၣ်ခွံန့ၣ် အါထီၣ်လၢလံအဃိတၢ်န့ၣ်မး, အဃိတၢ်န့ၣ် ယအဲၣ်ဒိးတဲဒ်အံၤ, ဒ်အဝဲဟဲတဲဖျါတၢ်မ့ၢ်တၢ်တီအသိးသိးန့ၣ်နီၤ, ပထံၣ်ဘၣ်လၢပှၤဟဲ comment ပှၤဟဲဆိၣ် ပှၤဟဲတဲဝဲဒၣ်လၢ NCA ပှၤတဲဝဲလၢပျုၢ် ပှၤတဲလၢအီကသံၣ်ပျုၢ်နီၤ, အဃိန့ၣ် ယအဲၣ်ဒိးတဲ ပှၤတဂၤလၢ်လၢ်လၢမ့ၢ်တဲတၢ်မ့ၢ်တၢ်တီန့ၣ်နီၤ, ပှၤလၢအအိၣ်ဃူဝဲဒၣ်တမျၢ်ခိၣ်န့ၣ် အတူၢ်လိာ်ဝဲတသ့နီတကဲးကဲးဘၣ်. အဃိန့ၣ် ယအဲၣ်ဒိးတဲလၢက့ၤရ့ကွၢ်ကဒါက့ၤဘၣ်ဃးဒီးသုးခိၣ်အဲၣ်ကွံ လၢအဲၣ်ခွံအတၢ်ဂဲၤဆၢထၢၣ်လၢအပူၤကွံာ်န့ၣ် အိၣ်မူဝဲဒ်လဲၣ် မၤဝဲဒ်လဲၣ်န့ၣ်နီၤ. အဃိန့ၣ် တၢ်သ့ၣ်တဖၣ်ဝဲအံၤန့ၣ် သုးက့လွံၢ်ဟီၣ်ကဝီၤတၢ်ဘံဘူကၠီၤဃာ်အိၣ်ဒၣ်န့ၣ် ထဲဒၣ်နီၤ အဲၣ်ခွံတဂၤအတၢ်ဖံးတၢ်မၤလီၤ. အဃိန့ၣ် ပသ့ၣ်ညါဒီးပနၢ်ဟူဘၣ်န့ၣ်နီၤ. အဃိသတးန့ၣ်ဒီး ခဲခဲအံၤန့ၣ် ပထံၣ်ဘၣ်လၢနီၤ ပှၤအါဒံအါဂၤ KTLA အါဒံအါဂၤန့ၣ် ဟဲပာ်ဖျါထီၣ်စ့ၢ်ကီးတၢ်သ့ၣ်တဖၣ်အံၤ ဒီးတၢ်မ့ၢ်တၢ်တီသ့ၣ်တဖၣ်န့ၣ် အါထီၣ်အါထီၣ်လီၤ. ဘၣ်ဆၣ်သနာ်က့ ယအဲၣ်ဒိးသ့ၣ်ညါလၢဘၣ်မနုၤအဃိလၢပှၤတူၢ်လိာ်တၢ်မ့ၢ်တၢ်တီတသ့ဘၣ်လဲၣ်. အဃိန့ၣ် သုးက့လွံၢ်ဟီၣ်ကဝီၤန့ၣ်နီၤ တမ့ၢ်လၢသုတဲလၢခိၣ်နၢ်သ့ၣ်တဖၣ်န့ၣ် မၤ NCA မၤအီၣ်မုၢ်ကျိၤဝဲၤကွာ် မၤဃုာ်ဒီးဒုၣ်ဒါပယီၤသုး သုတဲဟးဂီၤအမျိုးမျိုးအကလုာ်လုာ် ဘၣ်ဆၣ်သနာ်က့ ပှၤတထီဒါသုဘၣ်န့ၣ် လၢတၢ်ဂ့ၢ်မနုၤလဲၣ်. ခီဖျိလၢတၢ်မ့ၢ်တၢ်တီန့ၣ် မုၢ်တနံၤန့ၣ် အအိၣ်ဖျါထီၣ်လီၤ. တၢ်လံၣ်တၢ်လီတၢ်ကဘျံးကဘျၣ်န့ၣ် လံၣ်လီဖဲလဲၣ်လံၣ်လီန့ၣ် ပဝဲသ့ၣ်တဘၢဘၣ်နီၤ. ဒ်သိးသုးခိၣ်ဒါဒါဂၤအံၤတဲနီၤ KTLA သုးခိၣ်ဒါဒါဂၤဝံၤတဲသိးန့ၣ်နီၤ ဘၣ်မနုၤအဃိလဲၣ်နီၤ. အဝဲပမ့ၢ်တဲလၢသုကိးဝဲဒၣ်သုးခိၣ်ဒါဒါတဂၤဝံၤအံၤလၢ NCA သုကဲဝဲ KTLA နီၤ လၢသုးက့လွံၢ်ဟီၣ်ကဝီၤဒီး အဝဲစ့ၢ်ကီးမ့ၢ် KTLA တဂၤလၢ သးအိၣ်အပှၤကလုာ် မၤတလၢအပှၤကလုာ်လီၤ. တမ့ၢ်အဝဲကဲ NC ဒ်သိးသုတဲဘၣ်, တမ့ၢ်အဝဲမ့ၢ်ပှၤအီကသံၣ်အီကသီ, ပှၤအီကသံၣ်အီကသီန့ၣ်နီၤ, အကလဲၤဒ်သိးဒီး အဲၣ်ခွံအဖိခွါလဲၤသိးန့ၣ်နီၤ, ကမၤသံက့ၤအပှၤ, ကမၤသံက့ၤအပှၤကလုာ်လီၤနီၤ. ပမ့ၢ်ဘၣ်ကွၢ်န့ၣ် သုးခိၣ်အဲၣ်ခွံအဖိခွါန့ၣ်နီၤ, သုမ့ၢ်ကိးလၢ NCA, သုမ့ၢ်ကိးလၢပှၤအီကသံၣ်အီကသီန့ၣ် ပတူၢ်လိာ်နီၤ. ဘၣ်မနုၤဃိလဲၣ်, ဘၣ်မနုၤဃိလၢ အဲၣ်ခွံအီၤန့ၣ် အတၢ်ကမၣ်ဟီန့ၣ် သုတန့ၢ်ဘၣ်လဲၣ်. မ့ၢ်လူလၢအလဲၣ်န့ၣ် သုးခိၣ်အဲၣ်ခွံအဖိန့ၣ် အီကသံၣ်အီကသီဝံၤသတဲဒီး တအီဘၣ်က့ၤကသံၣ်ဘၣ်န့ၣ်နီၤ, အမၤသံက့ၤအပှၤမၤသကိးတၢ်ဖိဖဲန့ၣ်ဝံၤ, ဝံၤန့ၣ် အမိၢ်ဆၢဖျိးဝံၤအဖိခွါ, ဘၣ်ယိၣ်လၢအဖိခွါန့ၣ် ပှၤကဒုးလီၤဘၣ်တၢ်ကမၣ်ဒီးပှၤသကိးဖိဖဲန့ၣ် ကမၤဒုးကဒါက့ၤ ကမၤသံမၤဝီက့ၤန့ၣ် အမိၢ်ဆၢဖျိးဝံၤ, အမိၢ်ဆၢဖျိးဝံၤအဃိသတးန့ၣ်ဒီး လၢတၢ်ဂ့ၢ်န့ၣ် ဘၣ်မနုၤအဃိလၢ အပၢ်ကဲလၢ KTLA ခိၣ်တဂၤ, အဖိမၤသံမညီတန့ၢ်ဂ့ၢ်ဝီဘၣ်လဲၣ်နီၤ, ကဘၣ်မ့ၢ်ဘၣ်ပျဲပူၤလဲၣ်, တဲဝဲထဲဒၣ်အမါပျဲပူၤ အမါမၢအပျဲပျၢ်လီၤဒီး အမါ ပျၢ်လီၤဝဲန့ၣ် အဝဲတသ့ၣ်ညါချၢဘၣ်. တၢ်လၢမါဒီးဝၤအတၢ်ဖံးတၢ်မၤန့ၣ် တသ့ၣ်ညါချၢဘၣ်တသ့ဘၣ်. တၢ်လၢပှၤဖိတဂၤန့ၣ် ပှၤတဒုးလီၤဘၣ်လၢတၢ်ကီတၢ်ခဲအဆၢဖျိးဝဲသ့ၣ်လီၤနီၤ. အဃိန့ၣ် ယအဲၣ်ဒိးတဲလၢ ပှၤတဂၤတၢ်ကမၣ်တအိၣ်အဖီခိၣ်ဘၣ် လၢကသံၣ်ကသီ အဝဲသူဝဲကသံၣ်မူၤဘှီးအဃိသတးဒီးမၤသံဘၣ်မညီန့ၣ် ဘၣ်မနုၤဃိလၢအပၢ်တန့ၢ်ဂ့ၢ်ဝီလီၤ. အပၢ်ကဲ KTLA ခိၣ်လီၤ. ပှၤတဂၤတၢ်ကမၣ်တအိၣ်ဒီးလဲၤမၤသံဝဲယဲန့ၣ်တသ့ဘၣ်နီၤ. အဃိန့ၣ် မ့မ့ၢ်လၢသုးခိၣ်ဒါဒါ KTLA ခိၣ်တဂၤအံၤ အဝဲပာ်ဖျါလီၤတၢ်မ့ၢ်တၢ်တီ ဘၣ်မနုၤဃိလၢ ပှၤတူၢ်လိာ်တၢ်မ့ၢ်တၢ်တီတသ့ဘၣ်ဒီး ပှၤကဘၣ်ဟဲတဲဆါလဲၣ် ပှၤကဘၣ်ကွဲးဆါလဲၣ်. အဃိသတးန့ၣ် ယအဲၣ်ဒိးတဲလၢ သုမ့ၢ်အဲၣ်ဒိးတဲဆါအဝဲဒၣ်လၢ KTLA လၢအပှၤ NCA အီကသံၣ်မူၤဘှီးန့ၣ်နီၤ, အဝဲမ့ၢ် KTLA တဂၤလၢဂဲၤဆၢထၢၣ်ဒီးမၤတလၢအပှၤကလုာ်အဂီၢ်, ဂဲၤဆၢထၢၣ်ဒီးဃုသ့ၣ်ညါတၢ်မ့ၢ်တၢ်တီလီၤ. တမ့ၢ်အဝဲတဲနၢ်ကၠိတၢ်ဘၣ်. အဝဲ လဲၤနုာ်လီၤဒီး လဲၤဃုသ့ၣ်ညါတၢ် လဲၤကတိၤဘၣ်တၢ်ဒီးသုးခိၣ်အဲၣ်ကွံသ့ၣ်လီၤ. ဘၣ်ဆၣ်သနာ်က့ဒီး ပှၤတဲအီၤလၢ တၢ်မဲာ်ချံ ပှၤတဲအီၤလၢပယီၤထီလၢ တဘျီအခါ ယဲဆါက့ယက့ၤလီၤဘၣ်နီၤ, ယက့ၤလီၤဘၣ်န့ၣ် ယဟဲက့ၤန့ၣ် ပှၤတဲကဒါက့ၤယၤလၢယက့ၤဃုလ့လၢ်တၢ် ယက့ၤဃုသ့ၣ်ညါတၢ်. အဃိသတးန့ၣ် ပှၤသ့ၣ်တကလုာ်ဝဲန့ၣ်နီၤ, ပှၤတကလုာ်ဝဲန့ၣ် မ့ၢ်ပှၤတကလုာ်လၢ အဲၣ်ဒိးဃုထံၣ်က့ၤလၢနတၢ်ကမၣ် အဲၣ်ဒိးဃုထံၣ်လၢနက့ၤထီလၢ်ဒီး နက့ၤထီလၢ်ယ့, နလဲၤနံၣ်ဘၣ်မနုၤလဲၣ် နကက့ၤထီလၢ်ယ့ဒၣ်န့ၣ်, တၢ်လၢပှၤကဲထီလၢ်ယ့န့ၣ် နဘၣ်ကဲန့ၢ်ဝဲဒၣ်ပယီၤထီလၢ်ယ့နီၤ. အဝဲပက့ၤဝဲန့ၣ် တမ့ၢ်ထီလၢ်ယ့ဘၣ်, ပက့ၤဖဲန့ၣ်အဆၢကတီၢ်န့ၣ် အဝဲသ့ၣ်ဂဲၤဆၢထၢၣ်မၤလၢအပှၤကလုာ်အဂီၢ်လီၤ. ဘၣ်ဆၣ်သနာ်က့ တမံၤမံၤတနံၤန့ၣ် အကျဲန့ၣ်လဲၤကမၣ်ယၤလဲၣ်သ့ၣ်ညါ ခဲခဲန့ၣ် ပဘၣ်ခိးကနၣ်ထဲဒၣ်နီၤ. အဝဲသ့ၣ်ကမၤတုၤဒီးတုၤလီၤတအါထီၣ်လီၤနီၤ. အဃိန့ၣ် ပှၤမၤဘံဘူတၢ်သုးက့လွံၢ်ဟီၣ်ကဝီၤန့ၣ်နီၤ အိၣ်ထဲဒၣ်နီၤ အဲၣ်ခွံကီၢ်လၤဖိတဂၤလီၤနီၤ. အဃိန့ၣ် ပကလဲၤကနၣ်ကတၢၢ်ဝဲဒၣ် သုးခိၣ်ဒါဒါ သုးခိၣ်ဒါဒါဝဲနာ်က့နီၤ အဝဲလဲၤလီၤလၢသုးက့လွံၢ်ဟီၣ်ကဝီၤန့ၣ် ပှၤတဲအီၤလၢပယီၤထီလၢယ့ ပှၤတဲအီၤအမျိုးမျိုးအကလုာ်လီၤ. အဃိန့ၣ် တုၤမုၢ်ဆါတနံၤဝဲန့ၣ်နီၤ ပကကနၣ်အီၤဒီးပဲာ်ထံနီၤဖးအီၤ ဘၣ်မနုၤဃိလၢခဲခဲန့ၣ် KTLA တဂၤဒီးတဂၤဘၣ်ဟဲပာ်ဖျါတၢ်မ့ၢ်တၢ်တီ ဘၣ်မနုၤဃိလၢခိၣ်နၢ်တဂၤတဂၤဟဲပာ်ဖျါဒီးဝဲဒၣ်အဲၣ်ခွံအတၢ်အိၣ်မူအသကဲးပဝးလဲၣ်. ပမ့ၢ်ဘၣ်ကွၢ်န့ၣ် အဲၣ်ခွံအတၢ်အိၣ်မူအသကဲးပဝးအယၤစူဝဲန့ၣ် တဂ့ၤဘၣ်ပျၢ်လံ. ဒီးခဲခဲအံၤန့ၣ် ပှၤပာ်ဖျါအါထီၣ်န့ၣ် တမ့ၢ်လၢပှၤဖိသၣ်လၢၤဘၣ်. မ့ၢ်ဝဲဒၣ် ပှၤလၢအမၤတံၤမၤသကိးတၢ်ဒီးအဲၣ်ခွံ မ့ၢ်စ့ၢ်ကီးခိၣ်နၢ် မ့ၢ်စ့ၢ်ကီးပှၤလၢ ဒိၣ်တုာ်ခိၣ်ပှဲၤ ဒီးမ့ၢ်စ့ၢ်ကီး KTLA လီၤ. တမ့ၢ်ဝဲဒၣ် KNLA အပှၤလၢၤဘၣ် မ့ၢ်ဝဲဒၣ် KTLA နီၤ. အဃိန့ၣ် ပဝဲန့ၣ်နီၤ ပကဲဝဲဒၣ်ကမျၢၢ်လီၤ. ပကဲဝဲဒၣ်ပှၤပာ်ဖျါတၢ်သ့ၣ်တဖၣ်ဒ်သိးကမျၢၢ်ကသ့ၣ်ညါ. အဃိန့ၣ် ပှၤတဲဆါပှၤ ပှၤတဲဟးဂီၤပှၤန့ၣ် အတဘၣ်နီတမံၤဘၣ်. ဘၣ်မနုၤဃိလဲၣ် ခီဖျိလၢနီၤ ပှၤကဆိကမိၣ်ကမၣ်ဘၣ်လၢပအိၣ်ဃူဝဲဒၣ်နီၤ KNLA ပမ့ၢ်ပှၤတကလုာ်လၢအတကွၢ် KTLA တလိၤမဲာ်ဘၣ် ပှၤကဆိကမိၣ် ဘၣ်ဆၣ်သနာ်က့လၢတဂၤန့ၣ်မ့ၢ်ဝဲဒၣ်နီၤ ခိၣ်နၢ်လၢတဂၤန့ၣ်မ့ၢ်ဝဲဒၣ် KTLA လီၤ. သုကထံၣ်ကမၣ်အီၤဒ်န့ၣ်တသ့ဘၣ် သုကလဲၤကိးအီၤလၢ NCA ဒ်န့ၣ်တသ့ဘၣ်. အဃိတၢ်န့ၣ် ပှၤလၢသုကကိးလၢ NCA န့ၣ် သုဘၣ်က့ၤကိးက့ၤအဲၣ်ခွံ ဘၣ်မနုၤဃိလဲၣ် သုမ့ၢ်တဲလၢ သုးခိၣ်ဒါဒါဂၤဝဲအီကသံၣ်မူၤဘှီးန့ၣ် သုကဘၣ်က့ၤတဲလၢသုးခိၣ်အဲၣ်ကွံန့ၣ်အပှၤန့ၣ် အီကသံၣ်မူၤဘှီး သုကဘၣ်က့ၤတဲလၢသုးခိၣ်အဲၣ်ကွံန့ၣ် သိၣ်လိအဖိလၢကသံၣ်မူၤဘှီးနီၤ သိၣ်လိအဖိလၢကသံၣ်မူၤဘှီးတကး အဖိမၤသံဘၣ်မညီန့ၣ် နထံၣ်ကီး ဟ့ၣ်ဝဲတၢ်ကမၣ် တဟ့ၣ်ဝဲတၢ်ကမၣ်ဘၣ် ဆ့ပူၤဆ့ဖျဲးဝဲလီၤ. သုမ့ၢ်ဆါတနံၤဝံၤတန့ၢ်န့ၢ်ဝဲဂ့ၢ်ဝီဘၣ်. ပှၤတတဲသးသမူဒီတဖျၢၣ်ညါနီၤ မၤသံဝဲလၢတၢ်ကမၣ်တအိၣ်ဘၣ်န့ၣ် အဖိန့ၣ်ကဘၣ်ဟ့ၣ်န့ၢ်ဝဲဂ့ၢ်ဝီတဲာ်တဲာ်ပျၢ်ပျၢ်လီၤနီၤ. အဃိန့ၣ် အဝဲသ့ၣ်မၤသံမညီခဲခဲအံၤန့ၣ်နီၤ တမ့ၢ်ထဲဒၣ်လၢနီၤ အဝဲသ့ၣ်ပာ်ဝဲလၢနီၤ အလုၢ်အပှ့ၤဝဲ ပာ်ဝဲဒ်သိးဒီးနီၤ ဆၣ်ဖိကီၢ်ဖိလီၤ. အဃိန့ၣ် ပမ့ၢ်ဘၣ်ကွၢ်န့ၣ် သုးခိၣ်အဲၣ်ကွံအတၢ်လဲၤကျဲဝံၤ အဘၣ်အကမၣ်န့ၣ် သိၣ်လိနဲၣ်လိကဃၢၤကဒါအဖိလၢတၢ်မၤသံမၤဝီလၢတၢ်ကမၣ်တအိၣ်အဖီခိၣ်လီၤ. နကလဲၤတဲလၢနဖိခွါတအီဘၣ်က့ၤကသံၣ်ဘၣ်အဃိတၢ်န့ၣ်ဒီးနီၤ အဝဲသ့ၣ်အီတၢ်မူၤတၢ်ဘှီဒီး ဖဲဖဲန့ၣ်ဒီး အသကိးဖိကတိၤတၢ်ဒီး ကနၣ်ဝဲတဘၣ်မဲာ်ဘၣ်ဒီး အသးဒိၣ်ဒီးဖျၢၣ်ဒီးခးသံဘၣ်ဖၢတၢ် တကိးသးလၢခိၣ်နၢ်တၢ်စံးတၢ်ကတိၤဘၣ် တမ့ၢ်ဘၣ်နီၤ. အဃိတၢ်လၢခိၣ်နၢ်တဂၤန့ၣ် နဖိမၤကမၣ်တၢ်န့ၣ် နကဘၣ်ဟံးန့ၢ်ဂ့ၢ်ဝီတတဲာ်လီၤ. နပျဲၢ်မၤကမၣ်တၢ်န့ၣ် နကဘၣ်ဟံးန့ၢ်ဂ့ၢ်ဝီတတဲာ်လီၤ. အဝဲနဖိမၤကမၣ်တၢ်တိၢ်ဒီးနကဆ့ပူၤယဲန့ၣ် နကတဲကလၢ နမါဆ့ပူၤလီၤ နတသ့ၣ်ညါထွဲဘၣ်နီၤ, မ့ၢ်ဝဲဒၣ်နီၤ အဖိဒိၣ်ပျၢ်လီၤ နတသ့ၣ်ညါတသ့ဘၣ် နတဲလၢ နမ့ၢ်ပှၤသီခါတံၢ်ဃာ်အခီၣ်လံနီၤ, နဟံးပာ်တၢ်ကမၣ်လၢသီခါတံၢ် နသီခါတံၢ်အခီၣ်ယါနတသ့ဘၣ်, အဝဲမၤကမၣ်တၢ်န့ၣ် နကဘၣ်န့ၢ်တတဲာ်ပျဲပျဲလီၤ ပှၤမၤဘိးတသ့ဘၣ် နကဘၣ်ပာ်လီၤဒိလီၤနီၤ, အဝဲန့ၣ်သုဆ့ပူၤ သုဆ့ပူၤဝံၤတတဲာ် သုဟဲတဲပူၤဒၣ်သုယါနတသ့ဘၣ်, အဃိန့ၣ် ယအဲၣ်ဒိးလၢကမျၢၢ်ဒီးထံဖိကီၢ်ဖိန့ၣ် ပထံၣ်နီၤဖးဘၣ်ဃးဒီးတၢ်ဂ့ၢ်တခါဝဲအံၤနီၤ, လၢသုဟဲကွဲးဆါဝဲဒၣ်သုးခိၣ်ဒါဒါ KTLA တဂၤဝဲအံၤနီၤ, ယတူၢ်လိာ်အီၤတသ့ဘၣ်, ဘၣ်မနုၤဃိလဲၣ်, ပှၤဟဲတဲဖျါတၢ်မ့ၢ်တၢ်တီန့ၣ်တဘျုးဂၤညါ ယကက့ၤဒုးကနၣ်သုဒံးနီၤ, ဘၣ်ဃးလၢ KTLA န့ၣ်, အဃိတၢ်န့ၣ် ဘၣ်မနုၤဃိလၢနီၤ သုကဘၣ်ဟဲကွဲးဆါအီၤဒ်န့ၣ် သုမ့ၢ်ကွဲးဆါအီၤယဲန့ၣ် ဘၣ်ဒိဝဲဒၣ် KTLA ဒီတကရူၢ်ညါလီၤ, ဘၣ်မနုၤဃိလၢအဝဲကဲဝဲ KTLA ခိၣ်ကလီၤနီၤ, ကဲဝဲဒၣ်နီၤ ပှၤဘၣ်မူဘၣ်ဒါတဂၤလၢ KTLA လီၤ, အဃိန့ၣ်သုကတိၤတရီတပါယဲန့ၣ် သုကတိၤတရီတပါဝဲဒၣ်နီၤ KTLA လီၤနီၤ, အဃိတၢ်န့ၣ် ယဲလၢယကတိၤကတိၤတနၣ်ရံၣ်ညါ KTLA ဘၣ်ဃးဒီးအဲၣ်ခွံတဂၤလီၤ, ဘၣ်မနုၤလၢအဝဲ ဃုသ့ၣ်ညါတၢ်န့ၣ် သုးက့လွံၢ်ပှၤမၤဘံဘူဒီးတၢ် ပှၤမၤတၢ်ဒီးတူၢ်လိာ်တၢ်န့ၣ် အဲၣ်ခွံတဂၤလီၤနီၤ, ပှၤအဂုၤအဂၤန့ၣ်တပာ်ဘၣ်အဲၣ်ခွံလီၤနီၤ, ပှၤအဂုၤအဂၤန့ၣ် ပှၤဖီၣ်သကိးလိာ်သးစု မၤသကိးလိာ်သးတၢ်လီၤ, ကဲပကလဲၤဒိကနၣ်ကဒါက့ၤဒီးနီၤ သုးခိၣ်ဒါဒါ လၢ KTLA ခိၣ်တဂၤအံၤပာ်ဖျါလီၤတၢ်ခဲလၢာ်ခဲဆ့မ့ၢ်ဝံၤဒီး ယက comment ကဒါက့ၤဒီးနီၤ. မၤတၢ်ဖဲအဝဲဒၣ်အဂီၢ်လီၤ. မၤဟးဂီၤတၢ် ဖိဒံဖိသၣ်လၢဂဲၤဆၢထၢၣ်အဲၣ်ဒိးခးပယီၤန့ၣ် မ့ၢ်အကတၢၢ်တပာ် မညီဃ့ၢ်ဒီးဒီဒူၣ်, မညီဆဲးဃုယၤဒီဒူၣ်, အကၠီယၤခဲလၢာ် ဖုဂၤမၤတၢ်မၤ အကၠီမၤယၤခဲလၢာ်ဖံ, ဖုမၤတၢ်မၤတဘၣ်ဘၣ်, ပှၤကညီတတဲခးလိာ်သး တၢ်လၢခးလိာ်သးန့ၣ် တမ့ၢ်ဒုၣ်ဒါဘၣ်. တၢ်လၢဒုၣ်ဒါန့ၣ်မ့ၢ်တၢ်ပယီၤလီၤ. ယဲမးယအိၣ်လၢတၢ်ဖီခိၣ်ယၤက့ၤလီၤ, တၢ်ဖီခိၣ်နဲၣ်လီၤန့ၣ် တၢ်လၢဒုၣ်ဒါန့ၣ် ပဒုၣ်ပဒါန့ၣ်မ့ၢ်တၢ်ပယီၤလီၤ. အဃိန့ၣ် အဝဲမး ကညီကတဲတဲခးလိာ်သး အဝဲဒၣ်လဲၤခး ပှၤတဂၤလၢခးလိာ်သးယခဲလၢာ်န့ၣ် တၢ်ကမၣ်ထံၣ်အကမၣ်, ယဲထံၣ်လၢပှၤဂၤလၢခးသံပှၤကညီဒီးမ့ၢ်တၢ်ပှၤန့ၣ်တၢ်ကမၣ်လီၤ. အဃိန့ၣ် ပထံၣ်လီၤ အကၢ်မၤန့ၣ်ဘၣ်တဘၣ် အဝဲဒၣ်တဲလိာ်သးလၢ ဂဲၤဆၢထၢၣ်လၢကမျၢၢ်ဒီးကတၢၢ်ပယီၤ, နသုထံၣ်က့ၤယၤ, တံၤဖိသကိးဖိမိၢ်ပၢ်ဖံဖုသကိးဒဲး သုထံၣ်ထီၣ်ဖီၣ်န့ၢ်ပှဲၤဖျၢၣ်လဲၣ်. ကီၤလၤဖိထီၣ်ဖီၣ်န့ၢ်ပှဲၤဖျၢၣ်လဲၣ် အဃိန့ၣ်မး, ယဒၢထံၣ်ဒီးပယီၤဒီးန့ၢ်ဖီၣ်န့ၢ်ဖျၢၣ်ဖဲလဲၣ်, ယဒၢထံၣ်နီတမံၤမလဲၣ် အဝဲဒၣ်န့ၣ်, ယဲနဆံဃုလံလၢ်အီၤ ယသူတၢ်ဆၢကတီၢ်န့ၣ်လၢအနံၣ် ဒီးယကဟဲတဲထီၣ်န့ၣ် အဃိန့ၣ် ဒီးတၢ်ဟဲကဲအသးလံအဃိန့ၣ် ယကဘၣ်ဂဲၤဆၢထၢၣ်ဒီးတဲဘျုးဘျုး, တမ့ၢ်ဘၣ်လၢ KTLA မၤတဘၣ်န့ၣ်တမ့ၢ်ဘၣ်, ကီၤလၤဖိတဂၤတၢ်ဖဲတၢ်မၤခဲခဲန့ၣ် အတၢ်ဟီတၢ်ဂဲၤန့ၣ်တဘၣ်ဘၣ်, အဝဲဒၣ်ဂဲၤတၢ်ဖဲအနီၢ်ကစၢ်တဝဲ အတၢ်ဆိကမိၣ်တဝဲ မၤတဝဲ လဲၤတဝဲ, ကကဲထီၣ်က့ၤ တၢ်ထံၣ်ကမၣ်လၢတၢ်ကဒဲဒဲ တၢ်ဖဲယၤမး, ယမ့ၢ်ပညီပျဲၤဒွဲၣ်ဖိ, ယမိၢ်ယပၢ်ပညီပျဲၤဒွဲၣ်, ယသွံၣ်ထံပညီပျဲၤဒွဲၣ်, ယက့ၤဟးက့ၤလၢယမိၢ်ယပၢ်ယမၢ်ဖါတံၢ်မၤက့ၤက့ၤဒိၣ်ပူၤ, မ့ၢ်က့ၤဘၣ်သ့ၣ်ကတဲသးလၢထီလၢယဲၢ်လၢန့ၣ် ထီလၢယဲၢ်မဲာ်မူဒါ, ခဲခဲန့ၣ်ကဲထီၣ်တၢ်ဂ့ၢ်ဖးဒိၣ်ညါဖဲန့ၣ် ဒီးယခိးဒိကနၣ်တသီခံသီဖဲန့ၣ် တၢ်ရဲၣ်တၢ်ကျဲၤကျဲၤဖဲလဲၣ်န့ၣ် ပညီလၢကဟဲထီၣ်ဂဲၤဆၢထၢၣ်ဒီးတဲန့ၣ်တအိၣ်နီတဂၤဘၣ်အဃိန့ၣ်ဒီး ပညီန့ၣ် ဒိကနၣ်ထဲ အဝဲဒၣ်အတၢ်တဲတမံၤန့ၣ် တဲဝဲလၢ အဝဲဒၣ် နမ့ၢ်ဒိကနၣ်ထံထံန့ၣ် အဝဲဒၣ်တၢ်ကတိၤန့ၣ် ဒိကနၣ်မၤက ယလဲၤထံၣ်လိာ်သးဒီးအဝဲဒၣ်ဝံၤ ယချီယလဲၤတဘၣ်ဃီန့ၣ်မး ပညီဆှၢယၤယၤမး ထီလၢယ့ သုးက့လွံၢ်ထီလၢယ့ လၢန့ၣ်ထီလၢ တၢ်ဝဲဘိၣ်ဝဲသုးက့လွံၢ်လီၤ ထီလၢယ့န့ၣ် ယကလဲၤဃုလံလၢ်န့ၣ် မ့ၢ်မလဲၣ် နဲဆ့န့ၣ်မ့ၢ်ဒီးပှၤကညီ ယဲၢ်ဒီးပှၤကညီ ပဂဲၤဆၢထၢၣ်လၢပခးပယီၤအဃိန့ၣ် တမ့ၢ်ဘၣ်လၢပဂဲၤဆၢထၢၣ်လၢပခးလၢက့ၤသးကဒဲဒဲဘၣ်. နမၤဟးဂီၤတၢ်န့ၣ် အါတလၢလံအဃိန့ၣ်မး တဲလၢထီလၢယ့န့ၣ် ယဲန့ၣ်ဆ့က့န့ၣ် လၢဖီခိၣ်န့ၣ် ဖုစၢ်လီၤဆ့က့ဘၣ်ရဲၣ်ဘၣ်ကျဲၤက့ၤဖးဒိၣ်ညါ အဃိန့ၣ် အသ့ၣ်တၢ်ထံၣ်န့ၣ် တလုၢ်မးယကတိၤတဘၣ်နီတဘျီဘၣ် မ့ၢ်မုၢ်မုၢ်ဘၣ်ဘၣ်ဝဲညါလဲၣ် မ့ၢ်တၢ်ထံၣ် အတၢ်မ့ၢ်တဲအသးခးပယီၤ ဖဲအဝဲဒၣ်အိၣ်မး ပယီၤဆူၣ်ဝဲလဲၤမး အဘျဲၣ်ဘၣ် ပှၤကညီလၢအိၣ်လၢကဘၢၣ်ဒ်န့ၣ် ယတယာ်ယဲလၢ အဘူးဒံးကးဒ်န့ၣ် ကမ့ၢ်ဒၣ် အဖိဒိၣ် အဝဲ နီၤလၢသုးခိၣ်ဒါဒါ KTLA သုးခိၣ်ဒါဒါတဂၤအံၤတဲဖျါဒၣ်န့ၣ်နီၤ ယထီၣ်ခး ဘၣ်မနုၤဃိလဲၣ် သုးခိၣ်အဲၣ်ကွံနီၤ ကီၤလၤဖိသုးခိၣ်အဲၣ်ကွံ အဝဲဒၣ်အ bodyguard လၢအိၣ်အခီၣ်ထံးန့ၣ်နီၤ တမ့ၢ်ပှၤနီတဂၤဘၣ်. ပှၤလၢအိၣ်အခီၣ်ထံးကဲဝဲဒၣ်အ bodyguard န့ၣ် မ့ၢ်ဝဲဒၣ်အဖိဒိၣ်လီၤနီၤ. မ့ၢ်ဝဲဒၣ်အဖိဒိၣ်ကၢ်လံၤတံၢ်တံၢ်လီၤ. အန့ၣ်ယသ့ၣ်ညါဘၣ်နီၤ. ဒီးတကးဒံးဘၣ်ဖဲယက့ၤလီၤန့ၣ် အဖိဒိၣ်လၢကဲန့ၢ်ဝဲအ bodyguard န့ၣ် အသံဝံၤတဂၤ, အသံဝံၤတဂၤ ဒီးလၢခံနာ်က့နီၤ ထီၣ်ကဒါက့ၤဝံၤနာ်က့နီၤ အဖိဒိၣ်လီၤနီၤ. တဃုထၢဝဲမညီနီတဂၤဘၣ်. အဖိဒိၣ်လီၤ. အဃိတၢ်န့ၣ်ဒီး KTLA သုးခိၣ်ဒါဒါဂၤဝဲအတၢ်ပာ်ဖျါန့ၣ် ယထီၣ်ခးလီၤ. ဘၣ်မနုၤဃိလဲၣ် တၢ်မ့ၢ်တၢ်တီန့ၣ် အဝဲတဲဝဲဒၣ်နီၤ သးတဲဖျါတၢ်မ့ၢ်တၢ်တီသးတပျံၤတၢ်ဘၣ်. ယဲစ့ၢ်ကီး ယတဲဖျါတၢ်မ့ၢ်တၢ်တီပတပျံၤတၢ်ဘၣ်. ပက့ၤလီၤမညီတဲလၢပက့ၤဃုသ့ၣ်ညါတၢ် ပက့ၤလီၤမညီတဲလၢပကဲထီၣ်လၢယ့ ပှၤကတဲပှၤဒ်လဲၣ်ဒ်လဲၣ် တၢ်မ့ၢ်တၢ်တီန့ၣ် ပတဲအီၤမ့ၢ်ဘူးန့ၣ်နီၤ ပသံဘူးလီၤ. အဃိန့ၣ် တလိၣ်ဘၣ်ပှၤတဲန့ၢ်ပှၤလၢ ဟဲက့ၤလီၤသၢမနုၤမနုၤ ပှၤကိးစ့ၢ်ခီၣ်ပှၤပှၤမနုၤ တၢ်လၢနကဲထီၣ်ပှၤကညီတဂၤ နမ့ၢ်ပျံၤတၢ်န့ၣ်နီၤ လ့ၤတက့ၢ် ပှၤတကဲထီၣ်ပှၤကညီဘၣ်နီၤ. ပှၤတကဲထီၣ်ဝဲဒၣ်နီၤ ပှၤပာ်ဖျါထီၣ်တၢ်မ့ၢ်တၢ်တီဘၣ်. ပှၤတကဲထီၣ်ဝဲပှၤဖီၣ်တၢ်ပၢၢ်ဆၢဖိဘၣ်နီၤ. မ့ၢ် ပဆွေပမျိုးတမ့ၢ်ပှၤမၤအၢကီၢ်သဲးလၢ တၢ်ပျံၤတၢ်ဖုးအကြုးဘၣ်အံၤ, ပဆွေပမျိုးမ့ၢ်ပှၤမၤကိၢ်သူလ့ၤလီၤဒီး ပဆွေပမျိုးမ့ၢ်ပှၤဖီၣ်ဒီးကျိတခးပယီၤလီၤဒီး ပှၤကိးစ့ၢ်ခီၣ်ပှၤဒ်ပကပျံၤဘၣ်မနုၤလဲၣ်. အဃိသတးန့ၣ်နီၤ ဒ်သုးခိၣ်ဒါဒါ KTLA အဝဲပာ်ဖျါထီၣ်ဝဲအံၤန့ၣ်နီၤ ယဆၢဒီးမုၢ်လၢ်လၢပှၤကိးဂၤဒဲးကကၠီၣ်မဲာ်ကၠီၣ်နါ, ယဆၢဒီးမုၢ်လၢ်လၢပှၤကိးဂၤဒဲးကဃုသ့ၣ်ညါတၢ်ဒ်သိးဒီးနီၤ KTLA သုးခိၣ်ဒါဒါတဂၤအံၤပာ်ဖျါထီၣ်အသိးသနီၤ. အဃိသတးန့ၣ် KTLA သုးက့လွံၢ် ပှၤလၢအဂဲၤဆၢထၢၣ်ဒီးခးဒုၣ်ဒါမၤတၢ်န့ၣ် အိၣ်ဒီဒူၣ်လီၤ. ပှၤလၢအဂဲၤဆၢထၢၣ်ဒီးမၤဘံဘူတၢ်န့ၣ် ဒ်သိးသုးခိၣ်ဒါဒါ KTLA တဂၤအံၤပာ်ဖျါန့ၣ် မ့ၢ်ထဲအဲၣ်ခွံတဂၤလီၤနီၤ. မ့မ့ၢ်ပှၤအဂုၤအဂၤန့ၣ် မၤတၢ်ခးတၢ် မၤတၢ်လၢအပှၤကလုာ်အဂီၢ်, ဒီးအဃိန့ၣ် ယဒိးန့ၢ်ဘၣ်တၢ်ဂ့ၢ်တၢ်ကျိၤလၢတနံၤညါဝဲအံၤ ဘၣ်ဃးလၢပှၤဃုသ့ၣ်ညါအါထီၣ်ဘၣ်မနုၤဃိလၢသုးက့လွံၢ် တၢ်ဘံဘူကၠီၤဃၢ်အါထီၣ်လဲၣ်န့ၣ်နီၤ မ့ၢ်ဝဲဒၣ်နီၤ အဲၣ်ခွံတဂၤတၢ်ဖံးတၢ်မၤလီၤ. ပှၤအဂုၤအဂၤန့ၣ်တပာ်ထွဲဘၣ်နီၤ. ပှၤမ့ၢ်ယတဲလီၤကဒါက့ၤနီၤ ပှၤအဂုၤအဂၤန့ၣ်တပာ်ထွဲဘၣ်, မ့ၢ်ဝဲဒၣ်အဲၣ်ခွံတဂၤအတၢ်ဖံးတၢ်မၤလီၤ တဲဝဲဒၣ်. မ့မ့ၢ်ပှၤအဂုၤအဂၤန့ၣ် တဲဝဲဒၣ် ဂဲၤဆၢထၢၣ်ဒီး တဲဝဲမၤတၢ်လၢအပှၤကလုာ်အဂီၢ်လီၤ. ဂဲၤဆၢထၢၣ်ဒီး အါသ့ၣ်အသူၣ်အိၣ်သးအိၣ်လၢခးဒုၣ်ဒါလီၤ. နာ်က့န့ၣ် ပှၤလၢအလဲၤခါကပာ်ဝဲဒၣ် KTLA အတၢ်သိၣ်တၢ်သီ ပှၤလၢအလဲၤခါကပာ်ဝဲဒၣ် တၢ်ကလုၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ထဲအဲၣ်ခွံလီၤ. အဃိန့ၣ်ဒီးယကဘၣ်ဟဲတဲလီၤ. အဃိန့ၣ်ဒီးပကကနၣ်သကိးဝဲဒၣ် KTLA သုးခိၣ်ဒါဒါတဂၤဝံၤ တဲတၢ်တုၤလၢအကတၢၢ်နီၤ. ကတၢၢ်လံ. ယအဲၣ်ဒိးတဲယဲအံၤနီၤ, အဝဲ နလဲၤသုးခိၣ်ဒါဒါ KTLA အပှၤလဲၤနုာ်လီၤနံၣ်သ့ဧါလၢသုးခိၣ်အဲၣ်ကွံကျါ, လဲၤနုာ်လီၤဘၣ်ဒုးသ့ၣ်ညါသုးခိၣ်အဲၣ်ကွံအတၢ်တၢ်ဟူးတၢ်ဂဲၤမၤတံၤမၤသကိးဒီးဒုၣ်ဒါဘၣ်ဒုး ဒီလၣ်လဲၤလီၤလၢၤဘၣ်ဘၣ်ဒုး သုးခိၣ်အဲၣ်ကွံဃုကျဲဘၣ်လၢၤဘၣ်ဘၣ်ဒုး သုးခိၣ်အဲၣ်ကွံတဲဘၣ်စံးဝံၤဒီး ကက့ၤလ့ဝ့ၢ်ကဒါက့ၤလၢ မီၢ်ဆံသူၣ်အမ့ၢ်အီၤလီၤယၤကျါလီၤ နၢ်ဟူဧါ. တက့ၤမၤဒီး သုးက့လွံၢ်ခိၣ်နၢ်ဘၣ် သုးက့လွံၢ်ခိၣ်နၢ်ကိးဝဲလၢ NCA မ့မ့ၢ်အဝဲဒၣ်နကိးလီၤသးလၢ ကီၢ်သဲးလၢ ပှၤဘူၣ်တၢ်ပှၤထီၣ်ဆှံဝဲပယီၤအဖီဝဲ ပယီၤအတၢ်လိၣ်ဧါ, ပယီၤဖီတလီၤလၢၤဘၣ် ခဲခဲန့ၣ် လီၤလၢအပှၤကလုာ်လီၤ. အဝဲခးလီၤဘျီဖးဒိၣ်လၢအပှၤကလုာ်ကျါဒီး ဘိးဘၣ်ဘိးဘၣ်ဘိးဘၣ်, အဝဲဆှၢတၢ်ကဒါက့ၤဒီး လီၤတဲကၠိ social media လၢဒၣ်ကီၢ်သဲးလၢ ခရံာ်စိန့ၣ် ပီန့ၣ်လီၤညါန့ၣ် ပှၤဒီလၣ်လဲၤလီၤညါထးထး, ပှၤခးပယီၤသး ပှၤခးသံပယီၤ ပှၤခးပယီၤန့ၣ်လၢ KNLA အပှၤဒီးနီၤ commando အပှၤဒီး PDF လၢမၤတံၤမၤသကိးတၢ်ဒီး KTLA တနီၤလၢဂဲၤဆၢထၢၣ်မၤဖဲန့ၣ် ပှၤခးပယီၤလဲၤလီၤ, အဲၣ်ခွံန့ၢ်တၢ်ဂ့ၤတၢ်ဝါသ့ၣ်တဖၣ်န့ၣ် အဲၣ်ခွံတဲလၢအပှၤခးလဲၤလဲၤ အဲၣ်ခွံတဲလၢထီၣ်န့ၢ်ပယီၤအဖီဝဲ အဲၣ်ခွံတဲဝဲလၢထီၣ်ဒုးပယီၤဧါ, ပှၤလၢနပှၤထံၣ်လီၤဒီး video file လၢနဒီလၣ်လဲၤလီၤနၤ ထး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 လီၤနၤဧၢ, အဃိန့ၣ် သုးခိၣ်ဒါဒါ KTLA အပှၤလဲၤနုာ် အဝဲလဲၤနုာ်လီၤ လၢသုးခိၣ်အဲၣ်ကွံအကျါနံၣ်ဝဲလဲၣ် လဲၤနုာ်လီၤကြီဘၣ်ဒုး သ့ၣ်ညါတၢ်ခူသူၣ်ဘၣ်ဒုး အဲၣ်ခွံနံၣ်ဘၣ်ဒီလၣ်လၢၤဘၣ်ဘၣ်ဒုး အဲၣ်ခွံက့ၤလီၤကဒါက့ၤ က့ၤလ့ဝ့ၢ်လၢပယီၤကျါဒုး ဒံးဝဲန့ၣ် ထံဖိကီၢ်ဖိကမျၢၢ်ဘၣ်ဒိဒ်သိးလၢအပူၤကွံာ်န့ၣ် အဃိန့ၣ်နဆိကမိၣ်ကွၢ်နီၤ, အဃိန့ၣ်တၢ်ဆီၣ်ထွဲမၤစၢၤ လၢကတီၢ်နၣ်ရံၣ်ခဲအံၤ လၢသုးခိၣ်အဲၣ်ကွံအကနီၢ်ကစၢ်ဂဲၤဆၢထၢၣ်တဲဒၣ်နသ့မး ဒ်သိးသုးခိၣ်ဒါဒါတဲန့ၣ်မး, တဲဒၣ်နကနၣ်မုာ်မး, တဲဒၣ်န့ၣ်သ့ ဘၣ်ဆၣ်သနာ်က့န့ၣ် မၤလၢပှဲၤဝဲတသ့ဘၣ်, တဲထဲထးခိၣ်လီၤ တမၤဝဲဘၣ်. အဃိန့ၣ် ပမ့ၢ်တဲဖျါတၢ်မ့ၢ်တၢ်တီဟီန့ၣ် ပှၤကူၣ်မၤပခံ, ဒ်သိး KTLA သုးက့ခိၣ် ကီၢ်သဲးလၢ သုးခိၣ်အဲၣ်ကွံမၤတရီတပါပှၤကလုာ်မုၣ်န့ၣ်လီၤ. အဝဲန့ၣ်ကကန့ၣ်ကလီၤ, အဝဲဒၣ်ပှၤလၢပိာ်ထီၣ်ဝဲဒၣ်အဲၣ်ခွံကီၤလၤဖိအခံန့ၣ် အဲၣ်ခွံသိၣ်လိအီၤလၢကဘၣ်ဖီၣ်ဆူၣ်ပှၤပိာ်မုၣ်, အဲၣ်ခွံကဘၣ်သိၣ်လိအီၤလၢအီကသံၣ်အီကသီဝံၤတတဲဒီး မၤသံက့ၤအပှၤကလုာ်လီၤ. ဘၣ်မနုၤလဲၣ် အဖိခွါတဂၤဒီးအီကသံၣ် မၤသံကမျၢၢ်မၤဆူၣ်ဖျိးဝဲဒၣ် အဝဲန့ၣ်မ့ၢ်တသိၣ်လိဝဲဘၣ်န့ၣ် အဖိခွါကသ့ဒၣ်ဒ်လဲၣ်. အပၢ်သိၣ်လိဆိဒၣ်အဖိမၤပိာ်ထွဲအခံ, မ့ၢ်ဧါ. အဃိန့ၣ် အခဲခဲအံၤန့ၣ် ဒ်သိးအဝဲသ့ၣ်န့ၣ် ပှၤကသူၣ်ကညီၤသးကညီၤန့ၣ် ဆၢဒၣ်တၢ်ကစီၣ်လံ, မညီတဲလီၤလံ, တဲလီၤဝဲဒၣ် သုးက့လွံၢ်ဧါ, သုးက့နွံဆၢဒၣ်အပှၤဆူသုးက့လွံၢ်ဧါ, သုးက့ဆၢဒၣ်အပှၤလၢသုးက့လွံၢ်ကဒုးဖျိးသုးခိၣ်အဲၣ်ကွံကဂဲၤဆၢထၢၣ်ပာ်ဖှိၣ်ဝးဖှိၣ်ဒၣ်သး ပှၤဟ့ၣ်ပလီၢ်ဝဲဒၣ်သုးခိၣ်အဲၣ်ကွံ, သုမ့ၢ်ဆ့ဒီးတၢ်ကစီၣ် သုမ့ၢ်ဟ့ၣ်ပလီၢ်လၢကမျၢၢ်ဒီးထံဖိကီၢ်ဖိလၢအိၣ်ကတဲာ်ကတီၤသး အိၣ်ပလီၢ်သးလၢအဲၣ်ခွံကစ့ကပျီ အဲၣ်ခွံကဖီၣ်ဆူၣ်ဖီၣ်တမၤတရီတပါန့ၣ် ယကနၣ်နကလဲၤကျဲဒံး. ပှၤမ့ၢ်အဲၣ်ဒိးစ့ မ့ၢ်အဲၣ်ဒိးမၤပျီဝဲဒၣ်နီၤ သုးခိၣ်အဲၣ်ကွံန့ၣ် တၢ်ဖျါမဲာ်လီၤ. ပှၤကဲထီၣ်ပှၤကညီဖိ, ပှၤကဲထီၣ်ဝဲဒၣ်ခိၣ်နၢ်တဂၤလၢအိၣ်ဒီးတၢ်ကူၣ်သ့တၢ်သးဆးန့ၣ် ပှၤပဲာ်ထံနီၤဖးတၢ်သ့လီၤ. ဘၣ်ဆၣ်သနာ်က့န့ၣ် လၢမုၢ်ဆါတနံၤ ခီဖျိလၢအဲၣ်ခွံန့ၣ် အတၢ်ဖံးတၢ်မၤန့ၣ် အါထီၣ်လၢလံအဃိတတးန့ၣ်ဒီး ခဲခဲအံၤန့ၣ်နီၤ ပှၤမ့ၢ်ထီၣ်ခးအီၤနာ်က့နီၤ တၢ်ဂ့ၢ်ကီတအိၣ်ဘၣ်. ယကဂဲၤဆၢထၢၣ်တဲန့ၢ်တၢ်လၢ KNLA အဂီၢ်, ယကဂဲၤဆၢထၢၣ်တဲန့ၢ်တၢ်လၢကီၢ်သးယဲလၢ ပှၤမၤတၢ်မ့ၢ်တၢ်တီအဂီၢ်, ယကဂဲၤဆၢထၢၣ်တဲန့ၢ်တၢ်လၢ ကရၢမိၢ်ပှၢ်အဂီၢ်ဟီဒံးနီၤ, ယတဂဲၤဆၢထၢၣ်တဲတၢ်လၢဒၣ်နီၤ ပှၤလၢအမၤတၢ်လံၣ်တၢ်လီအဂီၢ်ဘၣ်. ဘၣ်မနုၤလဲၣ် ကတိၤဒၣ်နၣ်ရံၣ်ယါအံၤ နကွၢ်ယါပှၤ KTLA ပှၤအဂဲၤဆၢထၢၣ်တဲဖျါတၢ်မ့ၢ်တၢ်တီအိၣ်ခဲလၢာ်, ပှၤလၢအဂဲၤဆၢထၢၣ်တဲဖျါတၢ်မ့ၢ်တၢ်တီတဘူၣ်ဘၣ်န့ၣ် ပှၤလၢပျံၤတၢ်လီၤ. ပှၤလၢအဒံးချံတအိၣ်ဘၣ်လီၤ. ဒီးကတိၤဒၣ်နၣ်ရံၣ်ညါအံၤ ယအဲၣ်ဒိးတဲဒ်အံၤနီၤ, တၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် သုဆိကမိၣ်သုကွၢ်က့ၤတၢ်က့ၤကၢ်ကွၢ်ထံထံ မ့ၢ်လၢလီၢ်မံခိၣ်ဒီးတကျဲၤဒီးခီဒဲးဒဲးဒဲး ဆိကမိၣ်ကွၢ်ယဲကွဲး, တၢ်ဆီၣ်ထွဲမၤစၢၤန့ၣ် ကျိၣ်စ့သ့ၣ်တဖၣ်လဲၤအါအါဂီၢ်ဂီၢ်တုၤမုၢ်ဆါတနံၤညါဝဲအံၤ မ့ၢ်ပထံၣ်ဘၣ်အသးယကၢ်လၢ ဒုၣ်ဒါပယီၤသုးသ့ၣ်တဖၣ်လီၤစှၤလၢပဟီၣ်ကဝီၤလံဧါ. မ့ၢ်ပထံၣ်ဘၣ်အသးယကၢ် အဘျုးအဖှိၣ်လၢ ဒုၣ်ဒါပယီၤသုးသ့ၣ်တဖၣ်န့ၣ် ပျံၤဘၣ်ဝဲဒၣ် ပဝဲကညီဖီၣ်စုကဝဲၤလၢဘျံးဒဝဲၢ်ဟီၣ်ကဝီၤလံဧါ. ပထံၣ်ဘၣ်လၢဒုၣ်ဒါပယီၤသုးသူၣ်ဖှံသးညီသူၣ်ခုသးခုလၢတၢ်ဆီၣ်ထွဲမၤစၢၤဟဲဒီး အဲၣ်ခွံအပှၤလူၤခးဝဲဒၣ် KNLA ဒီးအဲၣ်ခွံအပှၤလူၤခးဝဲဒၣ် သုးရ့ၣ် 10 လီၤမုၢ်နီၤ. ပှၤလၢအမၤတ့ထီၣ်တ့လီၤတၢ်လၢဘျံးဒဝဲၢ်ဟီၣ်ကဝီၤန့ၣ် တမ့ၢ်ပှၤဂုၤပှၤဂၤဘၣ်, မ့ၢ်ဒၣ်အဲၣ်ခွံတဂၤလီၤ. အဃိန့ၣ် လၢယပာ်လီၤဝဲဒၣ် KTLA ဟဲလၢဝဲၤလီၢ်ခိၣ်သ့ၣ်လၢ သုးခိၣ်ဒါဒါ ပာ်ဖျါလီၤဝဲဒၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ် ယနာ်သပှၢ်ကတၢၢ်လၢပှၤလၢဟဲကိးအီၤလၢ NCA ပှၤလၢဟဲကိးအီၤလၢ ပှၤအီကသံၣ်မူၤဘှီး ပှၤလၢဟဲပာ်ဒ့ၣ်ပာ်ကမၣ်ဝဲဒၣ် ပှၤလၢတဲတၢ်မ့ၢ်တၢ်တီန့ၣ် သုမ့ၢ်ပှၤလၢအဆီၣ်ကဖူးဒီးသုးခိၣ်အဲၣ်ကွံ လၢတၢ်အၢတၢ်သီ, သုမ့ၢ်ပှၤတကလုာ်လၢ အမၤစၢၤသုးခိၣ်အဲၣ်ကွံလၢမၤသံမၤဝီက့ၤအပှၤကလုာ်လီၤ. အဃိန့ၣ်ဒီး သုတၢ်စံးတၢ်ကတိၤမ့ၢ်ဂ့ၤ, သုတၢ်ဆီၣ်ထွဲမၤစၢၤလၢသုးခိၣ်အဲၣ်ကွံအဂီၢ်န့ၣ် မ့ၢ်ဒၣ်မၤသံက့ၤအပှၤကလုာ်လီၤ. အဃိန့ၣ် ယကတဲဝဲတၢ်ဂ့ၢ်တၢ်ကျိၤလီၤ. ပှၤဟ့ၣ်တၢ်ကစီၣ်ဖိကိးဂၤဒဲး ဘၣ်ဃးလၢ တၢ်မ့ၢ်တၢ်တီန့ၣ် ပကဘၣ်ဃုသ့ၣ်ညါလီၤ. သုးခိၣ်ဒါဒါတဲဖျါလီၤတၢ်မ့ၢ်တၢ်တီ ဘၣ်ဃးလၢ ပှၤကဲလၢ KTLA န့ၣ် ပှၤတတုၤန့ၣ် အဝဲကဘၣ်ဂဲၤဆၢထၢၣ်တဲလၢ KTLA လီၤ. ဘၣ်ဆၣ်သနာ်က့န့ၣ် အဝဲမ့ၢ် ဟဲလၢဝဲၤလီၢ်ခိၣ်သ့ၣ်နီၤ, ဒီးအဝဲမ့ၢ်စ့ၢ်ကီးဝဲဒၣ် KTLA တဂၤလၢ အသးအိၣ်အပှၤကလုာ်အဃိတၢ်န့ၣ်ဒီး အဝဲတဲဖျါတၢ်မ့ၢ်တၢ်တီလီၤ. ပှၤသ့ၣ်ပှၤဘၣ်နီၢ်နီၢ်န့ၣ် တဲဖျါဝဲတဘူၣ်ဘၣ်, ပျံၤဝဲဒၣ်လၢ KTLA အမံၤကဟးဂီၤ. ဘၣ်ဆၣ်သနာ်က့ အဝဲမ့ၢ် KTLA တဂၤလၢ ပထံၣ်ဘၣ်လၢကဲခိၣ်နၢ်တဂၤလၢ အဂဲၤဆၢထၢၣ်တဲဖျါတၢ်ဖျိဖျိဖျါဖျါ တဲဒၣ်ဘူး တပျံၤတၢ်သံဘၣ်. အါန့ၣ်ကိးသးလၢပိာ်ခွါ, ကိးသးလၢကညီဖီၣ်စုကဝဲၤ. မ့ၢ်ပှၤလၢအတဲဖျါတၢ်တဘူၣ်ဘၣ်န့ၣ် ပတကိးလၢကညီဖီၣ်စုကဝဲၤ, ပကိးလၢပှၤတဘူၣ်ဒၣ်ဘၣ်, ပှၤပျံၤဝဲဒၣ်နီၤ ကိၤလၤဖိအဲၣ်ခွံလီၤ. အဃိန့ၣ် လၢယ comment အဖီလာ်သ့ၣ်တဖၣ်န့ၣ် ပှၤဟဲဆိၣ်ဝဲဒၣ်နီၤ KTLA ခိၣ်တဂၤဝဲ အမျိုးမျိုးအကလုာ်လုာ်, ဘၣ်ဆၣ်သနာ်က့အဒိခဲလီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ် သုးခိၣ်တဂၤဝဲအံၤနီၤ, KTLA သုးခိၣ်တဂၤဝဲအံၤ တဘၣ်သးဆံးတဂ့ၤ, တဘၣ်သးဟးဂီၤတဂ့ၤ. လၢနတဲဖျါတၢ်မ့ၢ်တၢ်တီအဃိန့ၣ်နီၤ, ပှၤကဆိၣ် ပှၤကထု ပှၤကတဲတရီတပါနၤ, ပှၤကကူၣ်မၤသံ ပှၤကကူၣ်မၤနၢၤအမျိုးမျိုးအကလုာ်, ဘၣ်ဆၣ်သနာ်က့န့ၣ် ပျံၤတၢ်တဂ့ၤ, ပျံၤတၢ်တဂ့ၤ, ဒီးသးဟးဂီၤတဂ့ၤ. တဲဒ်တၢ်မ့ၢ်တၢ်တီအိၣ်ဖျါအသိးသီနီၤ. ဒီးပထံၣ်ဘၣ်လၢ သုးခိၣ်ဘိစၢ်လိပျၢ်လီၤဝဲဒၣ်နီၤ, အဝဲဒၣ်လၢလဲၤဃုသ့ၣ်ညါတၢ်န့ၣ်နီၤ, ဒ်သိးပသ့ၣ်ညါလီၤ သုးခိၣ်ဘိစၢ်လိနာ်က့နီၤ, မ့ၢ်ဂဲၤဆၢထၢၣ်တဲဖျါတၢ်မ့ၢ်တၢ်တီန့ၣ် နထံၣ်လီၤ. ပှၤတဲဟးဂီၤအီၤ, ပှၤတဲတရီတပါအီၤ, ပှၤကတိၤဒုၣ်ဒွဲၣ်စံးအၢအီၤ, ပှၤထံၣ်လၢပှၤဟးဂီၤဖိ, ပှၤမ့ၢ်ထံၣ်အဝဲသ့ၣ်လၢပှၤဟးဂီၤဖိန့ၣ်နီၤ, ပမ့ၢ်ဘၣ်ဆိကမိၣ်န့ၣ် အဝဲသ့ၣ်ဒုးတၢ်ဖျိဖျိဖျါဖျါ အဝဲသ့ၣ်မၤတၢ်လီၤ. ပမ့ၢ်ဘၣ်ကွၢ်န့ၣ် ပှၤလၢအထံၣ်ဟးဂီၤဝဲဒၣ် သုးခိၣ်သုးနၢ် KTLA သ့ၣ်တဖၣ်ဝဲန့ၣ်နီၤ, သုးခိၣ်အဲၣ်ကွံန့ၣ်လီၤဆီဒီးမတၤလီၤ, တၢ်တလီၤဆီဘၣ် ပိာ်န့ၢ်ဒံး ပှၤထံၣ်ဟးဂီၤဝဲဒၣ်နီၤ, သုးခိၣ်ဘိစၢ်လိဒီး KTLA အပှၤသ့ၣ်တဖၣ်ဝဲန့ၣ်နီၤ, KTLA လၢသုးက့လွံၢ်ဟီၣ်ကဝီၤလၢဘၣ်ဃးလၢ ကိၤလၤဖိတဂၤန့ၣ် အဃိန့ၣ် KTLA သုးက့လွံၢ်န့ၣ် အမံၤဟးဂီၤဃုာ်ဒီဒူၣ်ညါလီၤ. အဃိန့ၣ် ပဘၣ်ပဲာ်ထံနီၤဖးတၢ်ဂ့ၢ်တခါဝဲနီၤ. အဃိန့ၣ်လၢတၢ်ဂ့ၢ်ဝဲအံၤန့ၣ်နီၤ ပကဆိကမိၣ်ကွၢ်အီၤမ့ၢ်ထံ, မ့ၢ်ပပှၤကလုာ်လၢ အအိၣ်ဒီးလၢသုးက့လွံၢ်လၢသုးခိၣ်အဲၣ်ကွံ control သ့ၣ်တဖၣ်န့ၣ် ပကဒုးတုၤလၢတၢ်ဟးမူဟးဂီၤခဲလၢာ်ဧါ. ဝံၤဒီးသုးခိၣ်ဒၢဒါတဲဝဲဒၣ်နီၤ, အပှၤသ့ၣ်တဖၣ်န့ၣ် အဲၣ်ဒိးဃ့ၢ်ဒီး တနီၤနီၤန့ၣ် ဟဲက့ၤဃ့ၢ်ဒီးကဒါက့ၤဆူနီၤ, KNLA အပှၤန့ၣ် အိၣ်ဒီဒူၣ်လီၤ. ပတကိးဖျါမံၤဘၣ်, ပဝဲပတစွးဒ်သိးဒီးကိၤလၤဖိဘၣ်. ကိၤလၤဖိဝဲန့ၣ် KNLA အပှၤမ့ၢ်ဟဲက့ၤဘီဃီန့ၣ်နီၤ, interview ဝဲ view ဝဲ ဝံၤဒီးတၢ်မ့ၢ်တဲဟးဂီၤက့ၤခိၣ်နၢ်သုးက့လွံၢ်ဒီးပာ်လီၤဝဲလၢ social media, ပဝဲန့ၣ် KTLA အပှၤလၢဟဲက့ၤဟ့ၣ်လီၤက့ၤသးလၢဟဲက့ၤမၤတံၤမၤသကိးက့ၤဒီး KNLA န့ၣ်, နထံၣ်ဧါ, ပတပာ်ဖျါအဝဲသ့ၣ်အတၢ်ဂီၤတၢ်ဖီၣ်ဘၣ်, ပတပာ်ဖျါအဝဲသ့ၣ်အမံၤအသၣ်ဘၣ်. ကစုဒုတၢ်လၢကဲထီၣ်ပှၤကညီ, ကဲထီၣ်ပှၤလၢအမၤလၢထံကီၢ်ဒီးပှၤကလုာ်အဂီၢ်န့ၣ်, ထံၣ်ဧါ, ပတမၤဘံဘူကၠီၤဃၣ်ဒီးဘၣ်, ပှၤမၤဘံဘူတကၠီၤဃၣ်ဒီးနကီၢ်လၤဖိလီၤ. အဃိန့ၣ် ပတဲတၢ်မ့ၢ်တၢ်တီပှၤကနၣ်အီၤမ့ၢ်တသ့ဘၣ်ဒီးနီၤ, ပတခဲလၢၤဘၣ်ကတိၤဒီးနၣ်ရံၣ်ဝံၤနီၤ. လံတဂၤန့ၣ်ဟဲကွဲးန့ၢ်ယၤလၢနဝၤဒီးဒါဖိဧါ ABCD, နဲနမါဒီးအၢကီၢ်သဲးလၢ အဲၣ်ခွံအဖိမုၣ်ဧါမး. အဃိန့ၣ် ယအဲၣ်ဒိးသံကွၢ်န့ၣ် နမါမ့မ့ၢ်ဒီးအဲၣ်ခွံအဖိမုၣ်ဒီးနအိၣ်ပူၤန့ၣ်ဘၣ်လီၤ. ဝဲန့ၣ်ဟီန့ၣ် ပတတဲတၢ်ကမီၤ, ယဆိကမိၣ်န့ၣ် နမါဒီးအဲၣ်ခွံအဖိမုၣ်လီၤ. OK, ခဲအံၤန့ၣ် ယအဲၣ်ဒိးတဲကဒါက့ၤဒီးဒ်အံၤ, လၢပှၤတဲဝဲဒၣ်လၢ သုးက့ပာ်ဖှိၣ်ဒီးအသးမ့ၢ်လဲၤလီၤလၢသုးက့လွံၢ်ကဒုးဖျီအဲၣ်ခွံန့ၣ်နီၤ, ယသံကွၢ်ထီၣ် ယဃုသ့ၣ်ညါဒီးအတမ့ၢ်ဘၣ်. ဘၣ်ဆၣ်သနာ်က့န့ၣ်နီၤ ယအဲၣ်ဒိးတဲန့ၣ် မ့မ့ၢ်ဒၣ်သၢပျုၤန့ၣ်နီၤ ကမ့ၢ်တၢ်အဂ့ၤတခါလီၤ. ဘၣ်မနုၤဃိလၢယဘၣ်တဲလၢမ့မ့ၢ်ဒၣ်သၢပျုၤလၢသုးက့ပျၢ်လီၤဝဲဒၣ်နီၤ အပှၤလဲၤဒုးဖျီဒၣ်က့ၤ ကီၤလၤဖိန့ၣ်နီၤ ဘၣ်မနုၤဃိလၢမ့ၢ်တၢ်အဂ့ၤလဲၣ်နီၤ. မ့ၢ်တၢ်အဂ့ၤလၢကီၤလၤဖိမ့ၢ်ဖျီန့ၣ်နီၤ တၢ်ဘံဘူကၠီၤဃၣ် ကမျၢၢ်တဘၣ်ပျံၤတၢ်ဘၣ်, ကမျၢၢ်တဘၣ်ကီဘၣ်ခဲဘၣ်. အခဲအံၤန့ၣ် ခီဖျိလၢကမျၢၢ်ဘၣ်ကီဘၣ်ခဲ ကမျၢၢ်ဘၣ်ပျံၤဘၣ်အဲၣ်ခွံန့ၣ် လၢတၢ်ဂ့ၢ်လၢ ကီၤလၤဖိန့ၣ် မ့ၢ်ပှၤအၢပှၤသီ မ့ၢ်ပှၤကၠီကဖူထီၣ်ဝဲဒၣ်နီၤ ဒုၣ်ဒါအခံလၢမၤအၢက့ၤအပှၤကလုာ်လီၤ. အဃိန့ၣ် မ့မ့ၢ်ဒၣ်သၢပျုၤလၢပှၤဆၢထီၣ်န့ၣ်နီၤ ကမ့ၢ်တၢ်အခါလၢမၤစ့မၤပျီလီၤ. နာ်က့န့ၣ်နီၤ ယအဲၣ်ဒိးတဲဒ်အံၤ, တၢ်တမ့ၢ်ဘၣ်ဒီး ပှၤမ့ၢ်တဲလၢမ့ၢ်ဒီး ပတူၢ်လိာ်တသ့ဘၣ်. အဃိန့ၣ် ယတဲဝဲဒၣ် KNLA အပှၤ, KNLA အပှၤကိးဂၤဒဲး, သုမ့ၢ်ကညီဖီၣ်စုကဝဲၤလီၤ. သုမ့ၢ်ပှၤတကလုာ်လၢဘၣ်တၢ်ပာ်ပနီၣ်အီၤ, သုအိၣ်ဒီးသုမိၢ်, သုအိၣ်ဒီးသုပၢ်, သုအိၣ်ဒီးသုမုၢ်ကျိၤဝဲၤပှၢ်လၢဘၣ်ဃးလၢကညီဖီၣ်စုကဝဲၤလီၤ. မ့မ့ၢ်အဲၣ်ခွံန့ၣ်နီၤ အဝဲဒၣ်အသုးရ့ၣ်အိၣ်ဖဲလဲၣ်, အသုးက့အိၣ်ဖဲလဲၣ်, အသုးဒ့အိၣ်ဖဲလဲၣ်, အဟီၣ်ကဝီၤအိၣ်ဖဲလဲၣ်, ပအဲၣ်ဒိးသံကွၢ်နီၤ. ပှၤဟဲသံကွၢ်ဒီးယၤ, ပှၤဆၢန့ၢ်ယၤတၢ်ကလုၢ်, ဒီဒူၣ်လီၤသဝီ ပှၤဆၢန့ၢ်ယၤတၢ်ကလုၢ်, နာ်က့ယတပာ်ဖျါလီၤ, ယမ့ၢ်ပာ်ဖျါလီၤန့ၣ်နီၤ သုကတဲလၢ ယတဲဟးဂီၤကညီဖိအမံၤလီၤ. နာ်က့န့ၣ် တၢ်ကလုၢ်လၢသဝီဖိဆၢန့ၢ်ယၤဝဲန့ၣ်, ယမ့ၢ်ပာ်ဖျါလီၤန့ၣ် ပှၤမ့ၢ်ယသံကွၢ်အဲၣ်ခွံန့ၣ်အဟီၣ်ကဝီၤဖဲလဲၣ်, အဲၣ်ခွံန့ၣ်အမိၢ်ဖဲလဲၣ်, အမူဖဲလဲၣ်နီၤ. အဃိန့ၣ်ဒီး ပှၤဂဲၤဆၢထၢၣ်န့ၣ်နီၤ, ပှၤတမၤဘံဘူဒီးတၢ်ဘၣ်, ပှၤဂဲၤဆၢထၢၣ်မၤလၢပှၤကလုာ်, ပှၤလၢအမၤဘံဘူတၢ်န့ၣ်အဲၣ်ခွံလီၤ. အဃိန့ၣ်ဒီး ဆိကမိၣ်ကွၢ် အဃိတတးန့ၣ်နီၤ လဲၤကွၢ်က့ၤတၢ်မ့ၢ်တၢ်တီခဲလၢာ်ခီဆံန့ၣ် သုကထံၣ်က့ၤတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီခဲလၢာ်န့ၣ် တမၤသံပှၤဘၣ်. တၢ်မ့ၢ်တၢ်တီခဲလၢာ်န့ၣ် ဒုးကပီၤတၢ်က့ၤပမဲာ်ချံ, ဒုးကပီၤတၢ်က့ၤပသူၣ်ပသးနီၤ, ဒီးဆၢပှၤလၢအကျဲအဂ့ၤလီၤ. မ့မ့ၢ်ပှၤတဂၤလၢကဲဘၣ်ထီလါယ့လံ, မ့မ့ၢ်ပှၤတဂၤလၢကဲဘၣ်နီၤ ပယီၤအတၢ်မၢလံ, မ့မ့ၢ်ပှၤတဂၤလၢကဟ့ၣ်လ့ဝ့ၢ်လၢပယီၤကျါတဘျီဝံၤတဘျီ တဘျီဝံၤတဘျီန့ၣ်, ထွံၣ်တဒုလၢအမဲာ်ကိးက့ၣ်န့ၣ် နဖုန့ၢ်ဒီးပီၤန့ၣ် ဘျၢဒၣ်တကၠိၢ်ဖိလီၢ်ဖိဒ်သိးဒီး အဲၣ်ခွံန့ၣ်လီၤ. အဲၣ်ခွံဂဲၤဆၢထၢၣ်သီသီအဃိန့ၣ် အတၢ်ပညိၣ်န့ၣ်ခးဒုၣ်ဒါလီၤ. လၢခံန့ၣ် အဝဲဒၣ်လဲၤကလးအဘျီဘျီ အဃိတတးန့ၣ် လဲၤကလးအဘျီဘျီ အဝဲဒၣ်တၢ်ပညိၣ်န့ၣ် ခးက့ၤပှၤကလုာ်လိၤလိၤလီၤ. ကတီၤနၣ်ရံၣ်ညါအံၤလိၤလိၤလီၤ. ပှၤလၢအအိၣ်ဃူဝဲဒၣ်အဲၣ်ခွံန့ၣ် သုကမ့ၢ်ပှၤတကလုာ်လၢ မၤဟးဂီၤဝဲဒၣ်နီၤ ကညီဖီၣ်စုကဝဲၤလီၤနီၤ. မၤဟးဂီၤဝဲဒၣ်ကညီဖီၣ်စုကဝဲၤ, မၤဟးဂီၤသုပှၤကလုာ်လီၤနီၤ. အဃိန့ၣ် KNLA အပှၤကိးဂၤဒဲးလၢသုးက့လွံၢ်, သုးက့ကိးဘ့ၣ်ဒဲးနီၤ အိၣ်ကတဲာ်ကတီၤသုသး ပာ်ဖှိၣ်ဝၣ်ဖှိၣ်ဒီးသုသး အိၣ်ဃူအိၣ်ဖိးဒၣ်က့ၤ. ဘၣ်မနုၤအဃိလၢအဲၣ်ခွံအတၢ်မၤဝံၤတကတၢၢ်ဒံးဘၣ်. အဲၣ်ခွံမၤတၢ်ဝံၤအံၤန့ၣ် တမ့ၢ်ထဲအနီၢ်တဂၤဘၣ်. အဲၣ်ခွံအတၢ်မၤဝံၤမၤတံၤမၤသကိးဒီးဒုၣ်ဒါပယီၤသုး, နသုနၢ်ဟူကးလၢ ဒုၣ်ဒါပယီၤသုးလဲၤလူၤခးကးအဝဲသ့ၣ်ဘျီဘျီကး, နီတဘျီဘၣ်. ပနၢ်ဟူဝဲထဲဒုၣ်ဒါပယီၤသုးန့ၣ် ဟူးခးဝဲဒၣ်နီၤ KNLA ဟူးခးဝဲဒၣ် ခီမ့ၣ်ဒိၣ်အပှၤ ဟူးခးဝဲဒၣ် သုးက့လွံၢ်အပှၤလၢဂဲၤဆၢထၢၣ်ဖီၣ်စုကဝဲၤလၢခးလၢတၢ်ခူသူၣ်သ့ၣ်တဖၣ်လီၤ. မ့မ့ၢ်အဲၣ်ခွံအပှၤန့ၣ် သုနၢ်ဟူဘၣ်လၢဒုၣ်ဒါ လဲၤထီၣ်ဟူးခးဘျီဘျီ နီတဘျီဘၣ်. အဃိန့ၣ် ပဲာ်ထံနီၤဖးအီၤ, ပှၤနမၤန့ၢ်ပယီၤအတၢ်မၤဖဲလဲၣ်တဖုလဲၣ်န့ၣ် ပကသ့ၣ်ညါဘၣ်လီၤနီၤ. ဝဲဒၣ်ပမ့ၢ်ဘၣ်ကွၢ်န့ၣ် ပှၤလၢတဲလီၤအသးလၢမၤန့ၢ် တၢ်လၢအပှၤကလုာ်အဂီၢ်န့ၣ် လ့ၤတက့ၤ မ့ၣ်ပိၢ်န့ၣ်တဆဲးလီၤလၢကမျၢၢ်ဒီးထံဖိကီၢ်ဖိဘၣ်. လ့ၤတက့ၤ တမၤပျံၤမၤဖုးထံဖိကီၢ်ဖိဘၣ်နီၤ. အဝဲန့ၣ် ခံထံၣ်တထံၣ်လၢသုဘၣ်ပာ်သူၣ်ပာ်သး, သၢထံၣ်တထံၣ် မ့မ့ၢ်ပှၤလၢဂဲၤဆၢထၢၣ်ဒီး မၤလၢအပှၤကလုာ်အဂီၢ်န့ၣ် လ့ၤတက့ၤနီၤ ပှၤမၤဝဲဒၣ်နီၤ ဘၣ်ဃးလၢကယံသဲၣ်နီၤ, ဘၣ်ဃးလၢကယံသဲၣ်န့ၣ် သုးခိၣ်အဲၣ်ကွံအပှၤလၢ အိၣ်ဝဲဒၣ်လၢနီၤ ခိးဝဲဒၣ်လၢချံလၢဆၢထီၣ်ဆၢလီၤဝဲဒၣ်ပှၤသ့ၣ်တဖၣ်န့ၣ်နီၤ, ကယံသဲၣ်လၢအမၤတံၤမၤသကိးတၢ်ဖဲဖဲန့ၣ်သ့ၣ်တဖၣ် လၢဆၢထီၣ်ဆၢလီၤကယံသဲၣ်သ့ၣ်တဖၣ်န့ၣ်နီၤ, လ့ၤတက့ၤပှၤလဲၤဒၢးအချံတသ့ဘၣ်နီၤ, လ့ၤတက့ၤပှၤဒၢးအချံတသ့ဘၣ်, ပှၤကဘၣ်ဒၢးကီၤလၤဖိအချံလီၤ. အဃိတၢ်န့ၣ် သဝီဖိလၢမၤဝဲဒၣ်နီၤ တၢ်မၤအီၤမုၢ်ဆ့ၣ်မုၢ်ဂီၤလၢအဝဲဒၣ်ဆှၢဝဲသ့ၣ်နီၤ, ပှၤလ့ၤထီၣ်လ့ၤလီၤလၢချံသ့ၣ်တဖၣ်န့ၣ်နီၤ, ပှၤဒၢးအချံတသ့ဘၣ်အဃိတၢ်န့ၣ် အဝဲသ့ၣ်လဲၤတီၣ်ထီၣ်ဝဲလၢ KNLA ခိၣ်နၢ်အိၣ်, လဲၤတီၣ်ထီၣ်ဝဲ, လဲၤတီၣ်ထီၣ်ဝဲဒီးမ့ၢ်ပှၤလဲၤတဲန့ၣ်ဒီးသုးခိၣ်အဲၣ်ကွံအပှၤ, မ့ၢ်လဲၤတဲဒီးသုးခိၣ်အဲၣ်ကွံ, နာ်က့န့ၣ် ခီဖျိလၢ KNLA န့ၣ် တအဲၣ်ဒိးတၢ်ဘၣ်ဘံဘူကၠိဃၣ်ဘၣ်အဃိန့ၣ် ပှၤတဲဝဲလဲၤတဲဒီးသုဝဲန့ၣ် ပတအဲၣ်ဒိးမၤစၢၤပသးဘၣ်, ပှၤတဲန့ၣ်ယၤန့ၣ်နီၤ, ဘၣ်မနုၤလဲၣ်, ပှၤဆ့ၣ်နီၤသ့ထဲဒၣ်နီၤ KTLA အပှၤအချံလီၤနီၤ, ဝံၤဒီးထုးဝဲတၢ်ဃိတၢ်သွဲဖဲန့ၣ်လီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် တဘၣ်လၢၤဘၣ်နီၤ, အဝဲသ့ၣ်မၤပျံၤမၤဖုးကမျၢၢ်ဒီးထံဖိကီၢ်ဖိအါမး, ဘၣ်ဆၣ်သနာ်က့န့ၣ် မ့မ့ၢ်ကမျၢၢ်ဒီးထံဖိကီၢ်ဖိဟီန့ၣ်နီၤ သီၣ်တဘူၣ်ဘၣ် တဲတဘူၣ်ဘၣ်, မ့မ့ၢ်လၢ KTLA အဖိအမါဟီန့ၣ်နီၤ ဂုာ်ကျဲးစၢးတဲလီၤပှီၢ်ဝဲဒၣ်နီၤ ကရၢမိၢ်ပှၢ် ဂုာ်ကျဲးစၢးတဲဟးဂီၤဝဲဒၣ် KNLA ဂုာ်ကျဲးစၢးတဲဟးဂီၤဝဲဒၣ်နီၤ သုးက့လွံၢ်ခိၣ်နၢ်ဖဲဖဲန့ၣ်နီၤ, အဝဲသ့ၣ်မ့ၢ်ကမျၢၢ်လၢကဲဝဲဒၣ် KTLA အဖိအမါ အဃိန့ၣ် အဝဲသ့ၣ်အိၣ်ပူၤဝဲဒၣ်အဖိအဝၤ, မ့မ့ၢ်ကမျၢၢ်လၢတဘၣ်ဘီၣ်ဘၣ်ဒါ ဒီးမ့မ့ၢ်ကမျၢၢ်လၢတဘၣ်ထွဲဒီးပှၤနီတဂၤဘၣ်န့ၣ် အဝဲသ့ၣ်န့ၣ် တဲဖျါတၢ်တဘူၣ်ဘၣ် ဘၣ်ဆၣ်သနာ်က့န့ၣ် ဖဲတၢ်သ့အိၣ်ဒီးအဝဲသ့ၣ်န့ၣ် အဝဲသ့ၣ်န့ၣ် ပာ်ဖျါထီၣ်ဝဲလၢတၢ်ဃူသူၣ်ဃူလဲၣ်နီၤ, ဒီးအဃိတၢ်န့ၣ် သုမ့ၢ်တနာ်န့ၣ် သုမၢလီၤစၢ်ဝဲနီၤ, ပှၤတဂၤဂၤလၢသုနာ်အီၤန့ၣ် လဲၤဃုလ့လၢ်တၢ်သ့ၣ်တဖၣ်န့ၣ် သုကသ့ၣ်ညါဘၣ်လီၤ. အဃိန့ၣ် တနီၤနီၤန့ၣ် ပှၤလၢအတဲလီၤတၢ်သ့ၣ်တဖၣ်န့ၣ် က့ၤရီဒီးက့ၤတၢ်လၢ 96, တဲဝဲခိၣ်နၢ်သ့ၣ်တဖၣ်န့ၣ် 96 ဧါ 97 ဧါ 93 အတီၢ်ပူၤန့ၣ် မၤယါန့ၣ်ယါန့ၣ်, နမ့ၢ်က့ၤရီကဒါက့ၤ နက့ၤရီကဒါက့ၤသုးခိၣ်အဲၣ်ကွံအတၢ်ဖံးတၢ်မၤလၢ 96 အစိၤကဒါက့ၤယါန့ၣ်ဒီး 93 အစိၤယါန့ၣ်, ရီဒီးဒ်သိးသိးလီၤဝံၤလီၤနီၤ. ပှၤကညီန့ၣ်တလ့ပှဲၤနီတဂၤဘၣ်. ဘၣ်ဆၣ်သနာ်က့ကတီၢ်နၣ်ရံၣ် ဘၣ်မနုၤဃိလၢတၢ်ခွဲးတၢ်ယာ်တခါလၢပကဘၣ်ဒုးလီၤပှီၢ်ပယီၤသုးမီၤစိရိၤလီၤဒီး ဘၣ်မနုၤဃိလၢ ပဘၣ်ဟ့ၣ်လၢ ကီၤလၤဖိတဂၤန့ၣ် ဘၣ်မၤဘံဘူဒီးတၢ်ဒီး ဘၣ်မၤလီၤမုၢ်ပြံပြါပပှၤကလုာ်ပပှၤကညီလဲၣ်. အဃိန့ၣ်ဆိကမိၣ်ပှၢ် တၢ်ဆီၣ်ထွဲမၤစၢၤလဲၤလီၤဒီဒူၣ်ထီၣ်ထံနာ်က့နီၤ, အဲၣ်ခွံသူယါလဲၣ်ယါလဲၣ်န့ၣ် ယနာ်သပှၢ်ကတၢၢ်လၢကမျၢၢ်ဒီးထံဖိကီၢ်ဖိလၢဆီၣ်ထွဲတၢ်သ့ၣ်တဖၣ်ကဃုသ့ၣ်ညါလီၤနီၤ. ယတတဲဘၣ်, ယမ့ၢ်တဲန့ၣ် ကဖျါဒ်သိးယတဲဟးဂီၤအါထီၣ်လီၤနီၤ. တၢ်ဂ့ၢ်ဝဲန့ၣ် ယတဘၣ်ဃးဒီးယၤဘၣ်အဃိဒၣ်န့ၣ်နီၤ, ပှၤလၢအဆီၣ်ထွဲဝဲဒၣ်အဲၣ်ခွံ ပှၤလၢအဃုန့ၢ်ဝဲဒၣ်အဲၣ်ခွံတၢ်မၤစၢၤသ့ၣ်တဖၣ်န့ၣ် ကဘၣ်ပာ်ဖျါထီၣ်က့ၤဝဲလီၤနီၤ. အဃိတၢ်န့ၣ် သုတဲလၢပှၤမၤ NCA သုတဲလၢခိၣ်နၢ်သုးက့လွံၢ် NCA က့ၤတရံးကွၢ်က့ၤ ကၠီဒီကတီၢ်နၣ်ရံၣ်ညါဝဲအံၤ, မတၤကဲ NCA လဲၣ်, မတၤကဲန့ၣ်ပယီၤထီလၢယံလဲၣ်, မတၤမၤန့ၣ်ပယီၤတၢ်မၤလဲၣ် ပသ့ၣ်ညါဘၣ်လီၤနီၤ. အဃိန့ၣ် ပထံၣ်ဘၣ်လၢခိၣ်နၢ်မ့ၢ်တဲဖျါတၢ်မ့ၢ်တၢ်တီတဂၤဒီးတဂၤန့ၣ် သုပဲာ်အၢပဲာ်သီ သုတဲလၢဟးမုၢ်ဟးဂီၤ ဘၣ်မနုၤဃိလၢအဲၣ်ခွံတဂၤ သုထံၣ်အတၢ်ဂ့ၤထဲထဲအံၤညါလဲၣ်. ပှၤကညီတဂၤအပူၤကွံာ်အတၢ်သကဲးပဝးသ့ၣ်တဖၣ်မၤဝဲထဲထဲအံၤ, တုၤမုၢ်ဆါတနံၤဝံၤမၤဒ်ဝဲန့ၣ် သုထံၣ်တၢ်ဂ့ၤဒ်န့ၣ်နီၤ. သုဆၢသုပှၤကလုာ်လၢနီၤ တၢ်ဟးမုၢ်ဟးဂီၤ သုဆၢသုပှၤကလုာ်လၢတၢ်သံန့ၣ် အါထီၣ်အါထီၣ်လံနီၤ. ဒီးသုဒဲစုဒဲခီၣ်လၢ အဲၣ်ခွံခးသံက့ၤအပှၤကလုာ်န့ၣ် တဘၣ်လၢၤဘၣ်နီၤ. ဝံၤဒီးတခံသၢန့ၣ်နီၤ အဲၣ်ခွံမ့ၢ်မၤတၢ်တဘီဘီန့ၣ် ယုာ်ဒီးကစၢ်ယွၤအမံၤနီၤ. မ့ၢ်မၤတၢ်တဘီဘီန့ၣ် ယုာ်ဒီးကစၢ်ယွၤအမံၤ. ယအဲၣ်ဒိးဃ့ဝံသးစူၤအီၤဒ်အံၤ, တၢ်မၤလၢနမၤဝံၤန့ၣ် ဝံသးစူၤယုာ်ဒီးကစၢ်ယွၤအမံၤတဂ့ၤနီၤ. နမၤတၢ်ဒဲးဘးဖးဒိၣ်လၢကစၢ်ယွၤအမဲာ်ညါလီၤ. နမၤတၢ်အၢတၢ်သီလၢကစၢ်ယွၤအမဲာ်ညါလီၤ. နမၤသံက့ၤနပှၤကလုာ်လၢအတၢ်ကမၣ်တအိၣ်နီတမံၤဘၣ်န့ၣ်နီၤ, မ့ၢ်တၢ်တခါလၢနမၤတၢ်သးဘၣ်အၢလၢယွၤအမဲာ်ညါလီၤ. အဃိန့ၣ်နီၤ ကိးဒီးယွၤအမံၤလၢတၢ်ကလီကလီပူၤတဂ့ၤနီၤ. အဃိတၢ်လၢယွၤန့ၣ်နီၤ ပဘၣ်ကိးထီၣ်အမံၤဖဲတၢ်နီၤ ပသ့ၣ်ညါလီၤပသးလၢပဂံၢ်စၢ်ဘါစၢ်, ပသ့ၣ်ညါလီၤသးလၢပတၢ်လီၤတူာ်လီၤကာ်, ပသ့ၣ်ညါလီၤသးလၢပမၤကမၣ်တၢ်လီၤ. နာ်က့ယကွၢ်နတၢ်ကစီၣ် ယကွၢ်နတၢ်တဲလီၤသ့ၣ်တဖၣ်န့ၣ် နမ့ၢ်ပှၤတဂၤလၢပာ်ဒိၣ်ယွၤ, နမ့ၢ်ပှၤတဂၤလၢယုာ်ဒီးယွၤအမံၤလၢတၢ်ကလီကလီအပူၤအဃိတၢ်န့ၣ်ဒီး ယတူၢ်လိာ်အီၤတသ့ဘၣ်. တၢ်တခါန့ၣ် ယဃ့ကညးနၤလၢသူၣ်ဒီဖျၢၣ်သးဒီဖျၢၣ်, ယုာ်ဒီးယွၤအမံၤလၢတၢ်ကလီကလီပူၤတဂ့ၤ. ပာ်သဒၢနမဲာ်ဒီး မၤအိၣ်နမဲာ်ဒီးကစၢ်ယွၤတဂ့ၤ. ယွၤန့ၣ် မ့ၢ်ပှၤလၢစီဝဲဆှံဝဲ လၢသကြၢးဒီး နတၢ်စံးတၢ်ကတိၤလၢနကအီဒီးယုာ်ဒီးကိးဒီးအီၤဘၣ်နီၤ. အဃိန့ၣ် သ့ၣ်ညါလီၤနသးနီၤ. နမ့ၢ်သ့ၣ်ညါလီၤနသးလၢနကမၣ်လံ နပီၢ်ယၢ်လီၤနသး, ဒီးနဃ့ထုကဖၣ်နီၢ်နီၢ်, ဒီးနဃ့တၢ်ဟ့ၣ်ကူၣ်ဟ့ၣ်ဖးဒီးကစၢ်ယွၤနီၢ်နီၢ်န့ၣ် အကြၢးဝဲဘၣ်ဝဲလီၤ. ဘၣ်ဆၣ်သနာ်က့န့ၣ် နမ့ၢ်မၤတၢ်အၢတၢ်သီဒီး နမ့ၢ်မၤသံမၤဝီတၢ် ဒီးနမ့ၢ်ဃ့ဒၣ်တၢ်လၢကစၢ်ယွၤဒ်အံၤန့ၣ် အသကြၢးဝဲဘၣ်နီၤ. ယမ့ၢ်ဖိသၣ်တဂၤ ဘၣ်ဆၣ်သနာ်က့န့ၣ် ယတူၢ်လိာ်နတၢ်စံးတၢ်ကတိၤ, ယတူၢ်လိာ်နတၢ်ယုာ်ဒီးကိးထီၣ်ဝဲဒၣ် ကတိၤတရီတပါဝဲဒၣ်ကစၢ်ယွၤအမံၤလၢနကိးထီၣ်ဝဲလၢတၢ်ကလီကလီပူၤန့ၣ် ယတူၢ်လိာ်အီၤတသ့ဘၣ်. နမၤသံနပှၤကလုာ် နခိးခးက့ၤနပှၤကလုာ်န့ၣ် မၤအီၤဟီသနာ်က့န့ၣ် ယဃ့ကညးနၤလၢ စးထီၣ်တနံၤဒီးဆူညါန့ၣ် မၤဘၣ်အၢ နတၢ်စံးတၢ်ကတိၤလၢယုာ်ဒီးယွၤအမံၤတဂ့ၤနီၤ. ယွၤန့ၣ် ကၠီဝဲဆှံဝဲလီၤ. အတကြၢးဝဲဒီးနၤဘၣ် လၢနကကတိၤတရီတပါ ဒီးနကကတိၤယုာ်ဒီးအီၤအမံၤလၢတၢ်ကလီကလီပူၤန့ၣ်နီၤ. အဃိတၢ်န့ၣ် ယနာ်သပှၢ်ကတၢၢ်လၢပှၤကိးဂၤဒဲးလၢအဆီၣ်ထွဲဝဲဒၣ် အဲၣ်ခွံသ့ၣ်တဖၣ်န့ၣ် ကကနၣ်က့ၤဝဲခိၣ်နၢ် KTLA တဂၤဒီးတဂၤအတၢ်စံးတၢ်ကတိၤအတၢ်ပာ်ဖျါဒီးအဲၣ်ခွံအတၢ်ဖံးတၢ်မၤသ့ၣ်တဖၣ်ဒီး သုကပာ်သူၣ်ပာ်သး ဒီးသုကပဲာ်ထံနီၤဖးဒီးသုဝဲလီၤနီၤ. တမ့ၢ်လၢယနီၢ်ကစၢ်ဒၣ်ယဲတဂၤယကွၢ်အဲၣ်ခွံတလိၤမ့ၢ်ဘၣ်, တမ့ၢ်လၢယနီၢ်ကစၢ်ဒၣ်ယဲတဂၤယကွၢ်ဝဲဒၣ် KTLA လၢသုးက့လွံၢ်တလိၤမ့ၢ်ဘၣ်ဒီး ယတဲဟးဂီၤန့ၣ်တမ့ၢ်ဘၣ်နီၤ. အခဲအံၤန့ၣ် ခိၣ်နၢ်အါဂၤပာ်ဖျါထီၣ် ပှၤအတၢ်ထံၣ်အါဂၤပာ်ဖျါထီၣ်ဝဲဒၣ် ပှၤအဃုသ့ၣ်ညါအါဂၤပာ်ဖျါထီၣ်ဝဲန့ၣ် ယနာ်သပှၢ်ကတၢၢ်လၢသုကတူၢ်လိာ်ဒီး သုဝဲသ့ၣ်စ့ၢ်ကီးန့ၣ် သုမ့ၢ်အဲၣ်ဒိးသ့ၣ်ညါတၢ်လီၤတံၢ်န့ၣ် သုကက့ၤဃုသ့ၣ်ညါဒ်သုနီၢ်ကစၢ်ဒီး သုကသ့ၣ်ညါဘၣ်တၢ်မ့ၢ်တၢ်တီဖဲန့ၣ်လီၤနီၤ. အဃိန့ၣ် သုးက့လွံၢ်ခိၣ်နၢ် KNLA အပှၤ KNDO အပှၤနီၤ commando အပှၤသ့ၣ်တဖၣ်နီၤ သူၣ်ဆံးတဂ့ၤ သးဆံးသးဟးဂီၤတဂ့ၤ သုအိၣ်လၢဘျ့းဒဝဲၢ်ဟီၣ်ကဝီၤသ့ၣ်တဖၣ်န့ၣ် မၤအီၤလၢတၢ်အဲၣ်တၢ်ကွံ လဲၤအီၤလၢတၢ်အဲၣ်တၢ်ကွံ ဒီးဒိကနၣ်ဝဲဒၣ်ပှၤစံၣ်တဲၤတဲလီၤတၢ်ကစီၣ်ဖိလၢ အမၤဟးဂီၤအဟ့ၣ်စၢၢ်လီၤသုသးသဟီၣ်တဂ့ၤ, ဆဲးလဲၤလၢညါ မၤလၢညါ မၤအီၤဒူဒူလၢသုပှၤကလုာ်အဂီၢ် မုၢ်တနံၤန့ၣ် သုတၢ်ဂ့ၤသ့ၣ်တဖၣ်လၢသုမၤဘၣ်န့ၣ်နီၤ သုကဒိးန့ၢ်ဘၣ်က့ၤတၢ်လၤကပီၤလီၤနီၤ. အဃိန့ၣ် ယဟ့ၣ်ဂံၢ်ဟ့ၣ်ဘါဘၣ်ခိၣ်နၢ်ကိးဂၤဒဲးလၢ ဂဲၤဆၢထၢၣ်ပာ်ဖျါထီၣ်တၢ်မ့ၢ်တၢ်တီသ့ၣ်တဖၣ်ဝဲအံၤ, ဒီးဂဲၤဆၢထၢၣ်နီၤ တဲဖျါဒီးကီၢ်လၤဖိအဂ့ၢ်အကျိၤသ့ၣ်တဖၣ်ဝဲအံၤန့ၣ် ယနာ်သပှၢ်ကတၢၢ်လၢခါဆူညါန့ၣ် ပှၤအါဂၤလၢသ့ၣ်ညါတၢ်မ့ၢ်တၢ်တီန့ၣ် ကတဲအါန့ၢ်န့ၣ်အလီၢ် ဒီးကပာ်ဖျါအါန့ၢ်အလီၢ် ဒ်သိးဒီးကမျၢၢ်လၢထံချၢကီၢ်ချၢကသ့ၣ်ညါထွဲအါထီၣ်ဝဲ ဒ်သိးဒီး အဝဲသ့ၣ်အတၢ်ဖံးတၢ်မၤ အဝဲသ့ၣ်အတၢ်လဲၤတၢ်ကျဲ ဒီးအဝဲသ့ၣ်တၢ်ဆီၣ်ထွဲဝဲဒၣ်အဲၣ်ခွံအံၤန့ၣ် မ့ၢ်ကျဲတဘိလၢအကမၣ် ဒီးမ့ၢ်ကျဲတဘိလၢဆှၢက့ၤအပှၤကလုာ်လၢတၢ်သံလီၤ. အဃိသတးန့ၣ် ယနာ်သပှၢ်လၢ KTLA အပှၤသ့ၣ်တဖၣ်ကဂဲၤဆၢထၢၣ်ပာ်ဖျါအါထီၣ်တၢ်နီၤ, တလိၣ်သုပျံၤတၢ်ဘၣ်, တလိၣ်သုဘၣ်ယိၣ်တၢ်ဘၣ်, သုမ့ၢ်စံးလီၤသုသးလၢသုအဲၣ်သုပှၤကလုာ်, သုမ့ၢ်စံးလီၤသုသးလၢသုတၢ်မ့ၢ်တၢ်တီန့ၣ် တဲဖျါထီၣ်တၢ်မ့ၢ်တၢ်တီဟီ, ဒ်သိးဒီးသုတဲဖျါအသိးန့ၣ် မုၢ်တနံၤန့ၣ် တၢ်မ့ၢ်တၢ်တီသ့ၣ်တဖၣ်ကအိၣ်ဃူသု, တၢ်မ့ၢ်တၢ်တီသ့ၣ်တဖၣ်နီၤ ကဘံၣ်ဘၢသုလၢ တၢ်ပူၤတၢ်ဖျဲးလီၤနီၤ. အဃိန့ၣ် လၢခံကတၢၢ်ယအဲၣ်ဒိးတဲ KTLA ပှၤမၤတၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲးလၢနီၤ တဲဖျါထီၣ်အါန့ၢ်အလီၢ် ပာ်ဖျါအါန့ၢ်အလီၢ်, မ့မ့ၢ်လၢပှၤလၢအအိၣ်ဃူသုးခိၣ်အဲၣ်ကွံသ့ၣ်တဖၣ်ဟီန့ၣ် အါန့ၢ်တဘၣ်နီတမံၤဘၣ်, သုမ့ၢ်အဲၣ်ဒိးတုၤလၢတၢ်ဟးမူဟးဂီၤ, သုမ့ၢ်အဲၣ်ဒိးဟးဂီၤဒ်သိးသုးခိၣ်အဲၣ်ကွံဒီးမၤဒ်သိးသုးခိၣ်အဲၣ်ကွံအတၢ်နဲၣ်လီၤသုန့ၣ်နီၤ, တၢ်ဘျုးလီၤနီၤ.